I feel so low, some sad and blue, Jesus comes into my heart. In a soft and tender voice he says, "Fear not, I'm always with thee. On the cross I gave my life for thee, to save thee from the lost. Oh, my friend, don't you believe in him? For I know he's a faithful friend." Oh, how much the blood he shed for me upon Calvary tree. It's the great love that I couldn't tell. He bled and died for me. On the cross he gave his life for me, to save me from the lost. Oh, my friend, don't you believe in him? For I know he's a faithful friend. On the cross I give my life for thee, to save thee from the lost. Oh, my friend, don't you believe in him? For I know he's a faithful friend. For I know he's a faithful friend. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တုၤလၢနသးဘၣ်ဟးဂီၤဧါ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်နးတၢ်ဖှီၣ် တုၤလၢနကသမၢယွၤ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်လ့ပစီ တုၤလၢနသးဘၣ်ဟးဂီၤဧါ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ တုၤလၢနကသမၢယွၤ. လၢပတၢ်အိၣ်မူ ထီဘိမုၢ်လၢ်တၢ်လၢယွၤ, အဝဲကဟ့ၣ်နၤသး တၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ. မ့ၢ်နဘၣ်ကွၢ်ဆၢၣ်မဲာ်ဒီး ဆၢမဲာ်ကီတၢ်ခဲ တုၤလၢနသးဘၣ်ဟးဂီၤဧါ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်နးတၢ်ဖှီၣ် တုၤလၢနကသမၢယွၤ လၢပတၢ်အိၣ်မူ ထီဘိမုၢ်လၢ်တၢ်လၢယွၤ အဝဲကဟ့ၣ်နၤသး တၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ လၢပတၢ်အိၣ်မူ ထီဘိမုၢ်လၢ်တၢ်လၢယွၤ အဝဲကဟ့ၣ်နၤသး တၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ. တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤ လၢကစၢ်ဆိၣ်ဂ့ၤပာ်မူဒံးပဝဲသ့ၣ်တဖၣ်, ဒီးတနံၤညါအံၤ ပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိန့ၣ်လီၤ. ဒီးပသးခုစံးဘျုးကစၢ်ယွၤ လၢမုၢ်တဂီၤအံၤပထံၣ်ဘၣ်ကဒီး ပဒီပုၢ်ဒီဝဲၢ် မိၢ်ပၢ်ခိၣ်နၢ် သရၣ်သရၣ်မုၣ်သ့ၣ်တဖၣ်, ဖံဖု, ဒီးယွၤအပှၤမုၣ်ကိးဂၤဒဲး လၢသရိာ်စိမိအပူၤမ့ၢ်ဂ့ၤ, ဒီးလၢအကလံၤကျါမ့ၢ်ဂ့ၤ, ပှၤလၢပထံၣ်ဖျါလၢ Zoom အပူၤ, ဒီးလၢ live stream သ့ၣ်တဖၣ်အပူၤကိးဒံနီၢ်ဂၤဒဲး, အဃိန့ၣ်ဒီး ပသးခုစံးဘျုးက့ၤကစၢ်ယွၤဒိၣ်နီၢ်မးန့ၣ်လီၤ. ဒီးတနံၤညါအံၤ တၢ်အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် လၢအဆိကတၢၢ်လီၤ. မ့ၢ်ဝံၤမးဒီး ပဝဲတဂၤဒီးတဂၤ ပကဆၢဂ့ၤဆၢဝါလိာ်သကိးပသးန့ၣ်လီၤ. ပကစံးသကိးလၢသးတဖျၢၣ်ဃီ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ် ဆၢကတီၢ် ပထံပကီၢ် ပတၢ်အိၣ်တၢ်ဆိး တဒ်သိးလိာ်အသးဘၣ်. ပဝဲတနီၤကမ့ၢ်ဝဲဒၣ်ဂီၤခီဆၢကတီၢ်, တနီၤကမ့ၢ်မုၢ်ဆါခီ, တနီၤကမ့ၢ်ဟါခီ, ဒီးတနီၤကမ့ၢ်ဝဲဒၣ် မုၢ်နၤခီအဆၢကတီၢ်. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါန့ၣ် လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တနံၤညါအံၤလၢတၢ်အိၣ်မူတၢ်လဲၤခီဖျိ လၢတၢ်ဆိကမိၣ်တၢ်ကူးထီၣ် ဒီးလၢတၢ်လဲၤခီဖျိခဲလၢာ်အပူၤန့ၣ် သုကမၤနၢၤတၢ် ဒီးဒိးန့ၢ်သးအတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခု တၢ်ဘၣ်လီၤဘၣ်စး တၢ်လၢတၢ်ပှဲၤလၢခီဖျိလၢကစၢ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ်ကစၢ်အကလုၢ်ကထါတတီၤ မ့ၢ်ဝံၤဒီး ပဃ့ကညးဘၣ်လၢပပူၤ သရၣ်ယူဒံစ့ ကဘါထုကဖၣ်ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်လီၤ. ယွၤတညိကွံာ်တၢ်လီၤထူလီၤယိာ်ဘၣ်. မၤနးမၤဖှီၣ်တၢ်ဘၣ်ဆၣ်ဒီး ကသူၣ်ကညီၤကသးကညီၤတၢ် ဒ်အဘျုးဒိၣ်အဖှိၣ်အါအိၣ်ဝဲအသိးန့ၣ်လီၤ. ယွၤအသးတအိၣ်မၤဖှီၣ်မၤနးပှၤကညီဘၣ်. ပပူၤသရၣ်ယူဒံစ့ ဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. စံးဘျုးပၢ်ယွၤလၢသးဒီဖျၢၣ်လီၤ. မ့ၢ်ဂ့ၢ်ဒ်လဲၣ်, ပမုၢ်နံၤမုၢ်သီ တၢ်ဆၢကတီၢ်လၢပဟဲခီဖျိအမူတ့ၢ်သ့ၣ်တဖၣ် မ့ၢ်ဒၣ်ထဲနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါလီၤ. မ့မ့ၢ်လၢပဝဲတခီဒီး တၢ်မနုၤမးပမၤတသ့, တၢ်မနုၤမးပမၤတန့ၢ်တၢ်နီတမံၤဘၣ်. ထဲဒၣ်လၢပၢ်ယွၤတၢ်ဆိၣ်ဂ့ၤအဃိသတးဒီး ပစံးဘျုးပၢ်ယွၤလၢသးဒီဖျၢၣ်လီၤ. မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤတၢ်ပာ်လၤပာ်ကပီၤစိၤဃာ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ယွၤကစၢ်ဧၢ, လၢမုၢ်ဂီၤဒီးတနၣ်ရံၣ်အံၤ ပၢ်ယွၤဧၢ, ဒ်ခရံာ်တၢ်အိၣ်ဖှိၣ်အိၣ်ဒီးဂီၤထၢၣ်သၢ တၢ်ဘူၣ်ထီၣ်ဘါထီၣ်အသိး, ဂီၤဒီးကတီၢ်နၣ်ရံၣ်အံၤ ဃ့ကညးလၢပၢ်ယွၤကအိၣ်ပိာ်ပှၤ, မၤစၢၤပှၤ, ပတၢ်ဘူၣ်ထီၣ်ဘါထီၣ် တၢ်ရဲၣ်တၢ်ကျဲၤတမံၤဘၣ်တမံၤ အိၣ်ပိာ်မၤစၢၤ, ဒီးတၢ်သူၣ်ဝံၣ်သးဆၢလၢကသီၣ်ထီၣ်မ့ၢ်ဂ့ၤ, တၢ်ဃ့သကွံာ်ကညးလၢကသီၣ်ထီၣ်မ့ၢ်ဂ့ၤ, ဒီးနကလုၢ်ကထါစီဆှံလၢကသီၣ်ထီၣ်သ့ၣ်တဖၣ် ကမ့ၢ်တၢ်ဟဲခီဖျိသးလၢပၢ်ယွၤ, ဒီးပၢ်ယွၤဧၢ, ပဝဲလၢနၢ်ဟူ, ပဝဲလၢဒိကနၣ်တၢ်ဖိကိးဒံကိးနီၢ်ဂၤဒဲး ပကဒိးန့ၢ်ဘၣ်သးတၢ်ဂံၢ်တၢ်ဘါ, လၢပပှဲၤအီၤပလိၣ်ဘၣ်ပၢ်ယွၤတၢ်မၤစၢၤ, တၢ်ဆၢကတီၢ်လၢအလီၤတဲာ်သ့ၣ်တဖၣ်, ပဒိးပၢဒိးအးလီၤပသးဆူပၢ်ယွၤစုပူၤလၢ်စ့လီၤ. ဖဲတၢ်ဘၣ်ပာ်သး, ဃ့ထဲလၢပှၤနစၤရ့းဖိယ့ၣ်ၡူးခရံာ်တၢ်ဃီမံၤအဃိဃ့နၤ, တၢ်အဲၣ်ယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် ပဝဲကိးဂၤဒဲး လၢသးတဖျၢၣ်ဃီ ပကစံးထီၣ်ပတြၢၤကစၢ်ယွၤ ပထါသးဝံၣ်တယုၢ်န့ၣ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 457 န့ၣ်လီၤ. ထးအသီ 457, ယ့ၣ်ၡူးကဟဲ, ယ့ၣ်ၡူးကဟဲ, 457 အိၣ်ဝဲဒၣ်ခဲလၢာ်န့ၣ် ယဲၢ်ဆၢန့ၣ်လီၤ. မ့ၢ်ထံၣ်ဒီးပကသးဝံၣ်သကိးအီၤကိးဆၢဒဲးန့ၣ်တက့ၢ်. ယ့ၣ်ၡူးကဟဲ ဟီၣ်ခိၣ်ကဟုၣ်, ကစၢၢ်ကလိကစံးပူၤပူၤ, ဒီမုၢ်ဒီလၢ်ဒီစၢ်တဖၣ် ကလီၤပံာ်ကွံာ်လၢမုၢ်ခီၣ်ထံး, ယ့ၣ်ၡူးကဟဲ ကဒီးဘၣ်ဆၣ်, တဒ်သိးဒီးလၢပျၢၤန့ၣ်ဘၣ်. တကဲဖိသၣ်လၢပကျါ, တဒိးတၢ်ဖိလၢထူလီၤဘၣ်. ယ့ၣ်ၡူးကဟဲ ပကွၢ်တၢ်ဘူၣ်, အိၣ်ဒီးဃဲၤမုၢ် အိၣ်ဒီးမ့ၣ်အူ, မုၢ်ခိၣ်ကလုၢ်ကပြုၢ်ကပြီၤ, ကစိာ်အီၤလၢအဒံးဆ့လိၤ. ဖဲဒၣ်အအိၣ်လၢဟီၣ်ခိၣ်ချၢ, ပှၤမၤတရီတပါအီၤသၢ, ခဲအံၤအဆိကမီၤလီၤဖျါ, ပှၤဃ့ဘၣ်ဆၣ်တပၢၤဝဲဘၣ်. ဘၣ်ဆၣ်အပျဲၢ်အဘီၣ်တဖၣ်, ထံလၢအဟဲကသးခုမး, ကသးဝံၣ်အီၤဒီးစံးဒ်အံၤ, ကစၢ်သးဘီၣ်ဟဲလံ ဟဲလံ. တၢ်ဘျုးဒိၣ်မးလီၤ. စံးဘျုးဘၣ်ဖံဖံ, ဒီးစံးဘျုးဘၣ်ယွၤပှၤမုၣ်ကိးဂၤဒဲး လၢမၤသကိးတၢ် ခီဖျိလၢထါသးဝံၣ်အံၤန့ၣ်လီၤ. ပကဖးဒီးဒိကနၣ်သကိးယွၤအကလုၢ်ကထါ တၢ်မ့ၢ်တၢ်တီ ထဲတတီၤလီၤ. ဒ်ပသရၣ်မုၣ်လၢ ကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါ ဃုထၢတ့ၢ်ဝဲအသိးန့ၣ်လီၤ. တနံၤညါအံၤ လၢတၢ်ကစီၣ်အဂီၢ်န့ၣ်ဒီး ကစၢ်အကလုၢ်ကထါခီၣ်တဃာ် ဖျါဝဲဒၣ်ဖဲလံာ်အ့းဖ့းစူး အဆၢဒိၣ် 4 အဆၢဖိ 25 န့ၣ်လီၤ. လံာ်အ့းဖ့းစူး အဆၢဒိၣ် 4 အဆၢဖိ 25 န့ၣ်လီၤ. မၤသးဒ်န့ၣ်ဒီး ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်, ဒီးကတိၤလိာ်သုသးလၢတၢ်မ့ၢ်တၢ်တီတဂၤဒီးတဂၤတက့ၢ်. တနံၤညါအံၤ ပအိၣ်ဒီးပပုၢ်ဒ့မုၣ်သရၣ်မုၣ် လါနီၢ်စ့ လၢကဟ့ၣ်ခီဟ့ၣ်နီၤဒီးအိၣ်သကိးပှၤလၢကစၢ်ယွၤအကလုၢ်ကထါန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ဖ့ၣ်လီၤက့ၤလၢလၢပှဲၤပှဲၤ လၢပသရၣ်မုၣ်စုပူၤ လၢကအိၣ်သကိးပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်အံၤ ဆိကတၢၢ်ပဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤတဒုးမံဖးထီပှၤဘၣ်. မ့မ့ၢ်တခီန့ၣ် ထိၣ်ဟဲထၢၣ်ဒံးပှၤ ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကစံးဘျုးက့ၤအီၤ ဒီးပကမၤလၤကပီၤဘၣ်ဒံးအီၤအဃိန့ၣ်လီၤ. ဒီးတကးဒံးဘၣ် ယနီၢ်ကစၢ်ဒၣ်ယဲစံးဘျုးဘၣ်စ့ၢ်ကီး ယဝဲၢ်သ့ၣ်တဖၣ် ယခိၣ်ယနၢ်သ့ၣ်တဖၣ် လၢဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ပကဒုးသ့ၣ်နီၣ်ထီၣ်လိာ်သကိးပသးလံာ်စီဆှံတၢ်မ့ၢ်တၢ်တီ ဒ်မုၢ်ကပဝဲၢ်သရၣ်ဖးဖျါထီၣ်တ့ၢ်လံဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်အ့းဖ့းစူးအဆၢဒိၣ် 4 အဆၢဖိ 25 န့ၣ်လီၤ. ဒီးလၢလံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ကွံာ်တ့ၢ်ကွံာ်န့ၣ်လီၤ. ပမ့ၢ်ကွၢ်ဖဲလံာ်ယဃ့းစက့လးအဆၢဒိၣ် 18 အဆၢဖိ 31 တုၤလၢ 32 န့ၣ် ပကထံၣ်ဘၣ်ဝဲဒၣ် ဝံယဃ့းစက့လးအနီၢ်ကစၢ်ဒၣ်ဝဲ ကတိၤလီၤတၢ်ဆူပှၤဂီၢ်မုၢ်သ့ၣ်တဖၣ်အအိၣ်, ပှၤဂီၢ်မုၢ်လၢအမ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ဒီးစံးဝဲဒၣ်, ကွံာ်တ့ၢ်ကွံာ်တၢ်ကမၣ်လၢသုမၤကမၣ်, ဒီးမၤအိၣ်ထီၣ်သုသူၣ်သီသးသီတက့ၢ်. အဂ့ၢ်ဒ်အံၤ, အံၣ်စရ့လးအပှၤဟံၣ်ဖိသ့ၣ်ဧၢ, သုကသံန့ၣ်မ့ၢ်အဘၣ်မနုၤလဲၣ်. အဂ့ၢ်ဒ်အံၤ, ပှၤသံဝဲန့ၣ်တဘၣ်ဘၣ်ယသးဘၣ်. ကစၢ်ယွၤစံးဝဲဒၣ်, မၤသးဒ်န့ၣ်ဒီးဃၣ်ကွံာ်သုသးဒီးမူတက့ၢ်. ဒ်န့ၣ်အသိး ဝံယဃ့းစက့လးအတၢ်ကတိၤအံၤစ့ၢ်ကီး လီၤဂာ်လိာ်စ့ၢ်ကီးအသးဒီးစီၤပီလူးအတၢ်ကတိၤ ဖဲလံာ်အ့းဖ့းစူးအဆၢဒိၣ် 4 အဆၢဖိ 25 ဒ်မုၢ်ကပဝဲၢ်ဖးဖျါထီၣ်တ့ၢ်လံဝဲအသိး, ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ် ဒီးကတိၤလိာ်သုသးလၢတၢ်မ့ၢ်တၢ်တီတဂၤဒီးတဂၤတက့ၢ်. ပဝဲကိးဒံကိးနီၢ်ဂၤဒဲး တၢ်လၢအတဂ့ၤ, တၢ်လၢတၢ်အၢတၢ်သီကိးက့ၢ်ဂီၤဒဲးန့ၣ် အလီၢ်အိၣ်ဝဲဒၣ်လၢပကဘၣ်ကွံာ်တ့ၢ်ကွံာ်အီၤန့ၣ်လီၤ. ပဝဲလၢအမ့ၢ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ကစၢ်ယွၤပာ်လီၤပှၤဒ် ခၢၣ်စးသ့ၣ်တဖၣ်, ဒ်သိးပကမ့ၢ်ဘၣ်ခၢၣ်စးသ့ၣ်တဖၣ်လၢကစၢ်ယွၤဒီးပှၤဟီၣ်ခိၣ်ဖိသ့ၣ်တဖၣ်အဘၢၣ်စၢၤအဃိဒီး ဒ်သိးဒီးကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပကဘၣ်အိၣ်မူဟ့ၣ်ထီၣ်တၢ်အဂ့ၤကတၢၢ်, ဒ်သိးဒီးကစၢ်ယွၤအမံၤသုတဘၣ်တၢ်ဒုၣ်ဒွဲၣ်တဂ့ၤအဂီၢ်န့ၣ်လီၤ. ဒီးတၢ်လၢပကဘၣ်ကွံာ်တ့ၢ်ကွံာ်အီၤန့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးလၢမုၢ်ဂီၤဒီးကတီၢ်နၣ်ရံၣ်အံၤ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးယနီၢ်ကစၢ်ဒၣ်ယဲစ့ၢ်ကီး ဒုးသ့ၣ်နီၣ်ထီၣ်လီၤယသး, ပကဒုးသ့ၣ်နီၣ်ထီၣ်လိာ်သကိးပသး တၢ်ဂ့ၢ်ခံမံၤန့ၣ်လီၤ. တၢ်ဂ့ၢ်တၢတမံၤ တၢ်နီၤဖးတၢတဘီန့ၣ် မ့ၢ်ဝဲဒၣ်ကွံာ်တ့ၢ်ကွံာ်တၢ်ကတိၤလီတၢ် ဒီးတၢ်ကတိၤကဘျံးကဘျၣ်တက့ၢ်. ကတိၤဒိအဆၢဒိၣ် 30 အဆၢဖိ 7 တုၤလၢ 8 န့ၣ်စံးဘၣ်ပှၤ, ယဃ့တ့ၢ်တၢ်ခံမံၤလၢနၤလီၤ. ယတချုးသံဒံးဘၣ်ဒီးဟ့ၣ်လီၤအီၤလၢယၤတက့ၢ်. ပာ်လီတၢ်ဒီးတၢ်ကတိၤကဘျံးကဘျၣ်န့ၣ် ယံၤဒီးယၤတက့ၢ်. ပကတိၤလီတၢ် ပကတိၤကဘျံးကဘျၣ်တၢ် အဘျီအါန့ၣ် တဂ့ၤလၢပဂီၢ်ဘၣ်. ဒ်န့ၣ်အသိးတဂ့ၤစ့ၢ်ကီးလၢပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်ဘၣ်. တဘျီတခီၣ်န့ၣ် ကဲထီၣ်စ့ၢ်ကီးတၢ်မဲာ်ဆှးလၢပှၤဂၤအဂီၢ် ဒီးတဘျီတခီၣ်န့ၣ် တုၤဒၣ်လဲာ်ကဲထီၣ်တၢ်သံတၢ်ပှၢ်န့ၣ် အိၣ်ထီၣ်ဝဲဒၣ်န့ၣ် ပထံၣ်ဘၣ်ပဝဲစ့ၢ်ကီးန့ၣ်လီၤ. အဃိဒီးပဝဲကိးဒံကိးနီၢ်ဂၤဒဲး ပကဘၣ်ပာ်သူၣ်ပာ်သးလၢပတၢ်စံးတၢ်ကတိၤစ့ၢ်ကီးန့ၣ်လီၤ. တဘျီန့ၣ် လၢသဝီတဖျၢၣ်အပူၤန့ၣ် ပှၤသးစၢ်အိၣ်ဝဲဒၣ်တဂၤန့ၣ်လီၤ. ပှၤသးစၢ်တဂၤန့ၣ် အဝဲန့ၣ် ကတိၤလီတၢ်ဆူၣ်ဒိၣ်မး ဒီးစးထီၣ်ပှၤဂၤဆူၣ်ဒိၣ်မး, ဒီးလၢဆၢကတီၢ်ဖဲန့ၣ် နံၤနီၢ်တဲဒၣ်လၢအဝဲသ့ၣ်တဖၣ်အဒူသဝီအတၢ်အိၣ်တၢ်ဆိးအလီၢ်န့ၣ် ဘီၣ်သိၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးပှၤမုၢ်လဲၤတၢ်က့ၤတၢ်ဖံးတၢ်မၤတၢ်န့ၣ် ပှၤဘၣ်လဲၤသကိးက့ၤသကိး ဖံးသကိးမၤသကိး ဒ်သိးဒီးဘီၣ်သိၣ်မၤပှၤသုတန့ၢ်အဂီၢ်န့ၣ်လီၤ. ဒီးပှၤသးစၢ်တဂၤန့ၣ် အါတက့ၢ်န့ၣ် တဲဝဲဒၣ် အဝဲမုၢ်ဟး မ့ၢ်လဲၤတၢ်က့ၤတၢ်န့ၣ် အဝဲန့ၣ်တဟးဒီးအသကိးဖိသ့ၣ်တဖၣ်တပူၤဃီဘၣ်. မ့မ့ၢ်တခီန့ၣ် ဟးယံၤဒီးသကိးဖိသ့ၣ်တဖၣ်, ဟးဒၣ်လၢသကိးဖိသ့ၣ်တဖၣ်အလီၢ်ခံန့ၣ်လီၤ. ဒီးဘၣ်တဘျီန့ၣ် အဝဲန့ၣ် ဟးလၢပှၤလီၢ်ခံဒီးကိးထီၣ်ပသံးလၢအကလုၢ်ဖးဒိၣ် လၢဘီၣ်သိၣ်ကဟဲအ့ၣ်ယၤလီၤ, ဘီၣ်သိၣ်ကဟဲအ့ၣ်ယၤလီၤ. ဒီးဖဲန့ၣ်န့ၣ် အသကိးဖိသ့ၣ်တဖၣ်န့ၣ် က့ၤဃ့ၢ်ပသံးလၢအအိၣ်လၢအချ့ဒီးအသကိးဖိသ့ၣ်တဖၣ်န့ၣ် တဲအီၤလၢ နတဲလၢဘီၣ်သိၣ်ကဟဲအ့ၣ်နၤန့ၣ် ဘီၣ်သိၣ်အိၣ်လၢဖဲလဲၣ်နီၤ. ဒီးအဝဲန့ၣ်တဲဝဲဒၣ် ဘီၣ်သိၣ်တအိၣ်ဘၣ်, မ့ၢ်ဒၣ်ယစးထီၣ်သုလီၤ, ယကတိၤလီတၢ်လီၤ. ဒီးအဝဲန့ၣ်မၤဝဲဒ်န့ၣ် အဘျီအါထီၣ်ဒီးလၢ ယံာ်ထီၣ်ယံာ်ထီၣ်ဒီးအသကိးဖိသ့ၣ်တဖၣ်န့ၣ် တကနၣ်ဃုာ်အီၤလၢၤဘၣ်. ဒီးလၢလီၢ်ခံကတၢၢ်တဘျီလၢဘီၣ်သိၣ်ကဟဲအ့ၣ်အီၤအနီၢ်ကီၢ်တဘျီန့ၣ် အဝဲန့ၣ်ကိးထီၣ်ပသံးဝဲဒၣ်လၢအကလုၢ်ဖးဒိၣ်လၢဘီၣ်သိၣ်ကဟဲအ့ၣ်ယၤလီၤ. ဘၣ်ဆၣ်သနာ်က့န့ၣ် အသကိးဖိသ့ၣ်တဖၣ်န့ၣ် တဲဝဲဒၣ် ပှၤတဂၤအံၤန့ၣ် မ့ၢ်ဒၣ်လီၤကတိၤလီတၢ်လီၤနီၤ, အဝဲန့ၣ်ကတိၤတၢ်မုာ်ဒၣ်ဒ်လီၤ, ကတိၤတၢ်တဲဒၣ်ဒ်ထီဘိလီၤ. အဃိသတးန့ၣ် ပှၤတကနၣ်ဃုာ်အီၤဘၣ်. ဒီးပှၤလဲၤတၢ်လၢပှၤကျိာ်လီၤ. ဒီးပှၤလဲၤဖံးတၢ်မၤတၢ်ဒီတနံၤန့ၣ် အဝဲန့ၣ်တလဲၤပၢၢ်ထီၣ်ဘၣ်. ဒီးတုၤလၢဟါခီအဆၢကတီၢ်န့ၣ်နီၤ ပှၤဟဲက့ၤဒီးပှၤထံၣ်က့ၤဒၣ်လၢအဝဲအစုအခီၣ်ဒီးအခိၣ်တဖျၢၣ်န့ၣ်လီၤ. ဒီးပကထံၣ်ဘၣ် ပှၤသးစၢ်တဂၤအံၤ ခီဖျိလၢအဝဲတဲလိာ်ကွဲတၢ်ဆူၣ်အဃိသတးန့ၣ်နီၤ အနီၢ်ကစၢ်ဒၣ်ဝဲန့ၣ် တုၤဘၣ်လၢတၢ်ဟးဂူာ်ဟးဂီၤန့ၣ်လီၤ. ဒီးဒ်န့ၣ်အသိးပကထံၣ်ဘၣ်ဝဲဒၣ် ပှၤအိၣ်ဝဲဒၣ်တနီၤလၢသးသမူတၢ်လဲၤအပူၤန့ၣ် ကစၢ်ယွၤဆိၣ်ဂ့ၤအီၤန့ၣ် အတၢ်တလၢဘၣ်ဒံးအီၤဒံးဘၣ်. မ့မ့ၢ်တခီန့ၣ် လုၢ်အီၣ်စ့ၢ်ကီးအသးသမူလၢအီၣ်ကဘျံးအီၣ်ကဘျၣ်တၢ်န့ၣ်လီၤ. တၢ်ကတိၤကဘျံးကဘျၣ်ဒီး တၢ်အီၣ်ကဘျံးအီၣ်ကဘျၣ်တၢ် ဒီးပှၤအုၣ်အသးကဘျံးကဘျၣ်န့ၣ် အိၣ်ဒံးစ့ၢ်ကီးဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်တၢ်ကတိၤဒိအဆၢဒိၣ် 19 အဆၢဖိ 5 န့ၣ် စံးဘၣ်ပှၤ, ပ ပှၤအုၣ်အသးကဘျံးကဘျၣ်န့ၣ် ကတူၢ်တၢ်ဒဲးဘးလီၤ. တၢ်ဒဲးဘးန့ၣ် ပသ့ၣ်ညါပဝဲကိးဒံကိးနီၢ်ဂၤဒဲးန့ၣ်လီၤ. တၢ်ဒဲးဘးအဘူးအလဲန့ၣ်မ့ၢ်ဝဲဒၣ်တၢ်သံန့ၣ်လီၤ. ပှၤလၢကတိၤကဘျံးကဘျၣ်တၢ်န့ၣ် တပူၤဖျဲးဘၣ်ဝဲဘၣ်. တမ့ၢ်ပတဲပှၤကတိၤကဘျံးကဘျၣ်တၢ်န့ၣ် လၢလံာ်စီဆှံအပူၤန့ၣ် ပကသ့ၣ်နီၣ်ထီၣ်က့ၤဝဲဒၣ် ပှၤဒီမါဝၤခံဂၤလၢအမ့ၢ်ဝဲဒၣ်စီၤအနၤနံဒီးနီၢ်စၤဖံရၤအတၢ်အိၣ်မူန့ၣ်လီၤ. တဘျီန့ၣ် ဖဲလၢ ကစၢ်ခရံာ်အပှၤတၢ်မၢဖိသ့ၣ်တဖၣ်စံၣ်တဲၤတဲလီၤတၢ်အဆၢကတီၢ်န့ၣ် ပှၤအါဒံအါဂၤန့ၣ် ဆါလီၤကွံာ်ဝဲဒၣ်တၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒီးဟဲစိာ်ဝဲဒၣ်လၢ တၢ်မၢဖိသ့ၣ်တဖၣ်အအိၣ်, ဒ်သိးဒီး ကမၤစၢၤဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးလၢအကျါန့ၣ် စီၤအနၤနံဒီးနီၢ်စၤဖံရၤ ဒီမါဝၤခံဂၤစ့ၢ်ကီး ဆါလီၤကွံာ်စ့ၢ်ကီးအတၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒီးဟဲစိာ်ထီၣ်စ့ၢ်ကီးလၢစီၤပ့းတရူးအအိၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် တၢ်လၢအဆါဝဲန့ၣ်သ့ၣ်တဖၣ်န့ၣ် တဟဲစိာ်ဝဲခဲလၢာ်ဘၣ်. မ့မ့ၢ်တခီန့ၣ် ပာ်တ့ၢ်စ့ၢ်ကီးလၢအဂီၢ်တနီၤန့ၣ်လီၤ. ဒီးဖဲလၢအဝဲဟဲစိာ်ထီၣ်လၢ တၢ်တိၤသ့ၣ်တဖၣ်လၢစီၤပ့းတရူးအအိၣ်ဆၢကတီၢ်န့ၣ် စီၤပ့းတရူးန့ၣ်သံကွၢ်အီၤ, စီၤအနၤနံဧၢ, တၢ်လၢနဆါအီၤန့ၣ်သ့ၣ်တဖၣ်န့ၣ် နဟဲစိာ်ထီၣ်ခဲလၢာ်လီၤဧါ. ဒီးအဝဲန့ၣ်တဲဆၢဝဲဒၣ် မ့ၢ်, ယဟဲစိာ်ထီၣ်ခဲလၢာ်လီၤ. ဒီးစီၤပ့းတရူးန့ၣ်သ့ၣ်ညါဝဲဒၣ်အတၢ်အိၣ်သး ဒီးစီၤပ့းတရူးန့ၣ် စံးဘၣ်အီၤ, စီၤအနၤနံဧၢ, နကူၣ်ထီၣ်ဖးလီၤတၢ်လၢနသးကံၢ်ပူၤအံၤမ့ၢ်အဘၣ်မနုၤလဲၣ်. တမ့ၢ်ဘၣ်နကတိၤကဘျံးကဘျၣ်တၢ်လၢပှၤကညီဘၣ်, နကတိၤကဘျံးကဘျၣ်ဘၣ်ကစၢ်ယွၤန့ၣ်လီၤ. နကတိၤကဘျံးကဘျၣ်ဘၣ်သးစီဆှံန့ၣ်လီၤ. တုၤမ့ၢ်စီၤအနၤနံနၢ်ဟူဘၣ်စီၤပ့းတရူးအတၢ်ကတိၤန့ၣ်ဒီး အဝဲလီၤဃံၤဝဲဒီးအသးဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးပှၤစိာ်ထီၣ်ကွံာ်အီၤဒီးပှၤလဲၤခူၣ်လီၤကွံာ်အီၤတဘျီဃီန့ၣ်လီၤ. ဒီးကဘၣ် 3 နၣ်ရံၣ်ဃၣ်ဃၣ်အပူၤကွံာ်ဒီး အမါနီၢ်စၤဖံရၤစ့ၢ်ကီး ဟဲပၢၢ်ထီၣ်စ့ၢ်ကီးဝဲဒၣ်, ဟဲနုာ်လီၤစ့ၢ်ကီးဝဲဒၣ်ဒီး တသ့ၣ်ညါတၢ်မၤအသးဒီးအဝၤတၢ်မနုၤမးဘၣ်. ဒီးစီၤပ့းတရူးန့ၣ်သံကွၢ်ကဒီးအီၤ, စီၤပ့းတရူးတဲအီၤ, တၢ်လၢသုဆါအီၤန့ၣ်န့ၣ် သုဟဲစိာ်ထီၣ်ခဲလၢာ်လီၤဧါ, သုဟဲစိာ်ခဲလၢာ်လီၤဧါ. ဒီးအဝဲန့ၣ်တဲဆၢစ့ၢ်ကီးဝဲဒၣ်လၢ မ့ၢ်, ပဟဲစိာ်ခဲလၢာ်လီၤ. ဒီးစီၤပ့းတရူးန့ၣ်စံးဘၣ်အီၤ, သုပာ်သုသးတဖျၢၣ်ဃီဒီးသုလ့ပစီယွၤမ့ၢ်အဘၣ်မနုၤလဲၣ်. ပှၤလၢအလဲၤခူၣ်လီၤနဝၤန့ၣ် အခီၣ်အိၣ်လၢတြဲၤအခီၣ်ထံးလီၤ. ကလဲၤစိာ်ကွံာ်စ့ၢ်ကီးနၤလီၤ. ဒီးအဝဲန့ၣ်လီၤဃံၤဝဲတခီခါဒီးအသးဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးပှၤလဲၤခူၣ်လီၤကွံာ်စ့ၢ်ကီးအီၤတဘျီဃီလၢအဝၤအဃၢၤန့ၣ်လီၤ. ကတိၤဒိအဆၢဒိၣ် 21 အဆၢဖိ 28 န့ၣ်စံးဘၣ်ပှၤ, ပှၤအုၣ်အသးကဘျံးကဘျၣ်န့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. စီၤပီလူးစ့ၢ်ကီးစံးဘၣ်ပှၤ, တဲဝဲဒၣ်, သုမ့ၢ်အ့ၣ်လိာ်သုသးမ့ၢ်ဂ့ၤ, အီၣ်လိာ်သုသးမ့ၢ်ဂ့ၤ, ပာ်သူၣ်ပာ်သးလၢသုသုတမၤဟးဂီၤလိာ်သုသးတဂ့ၤ. ဘၣ်မနုၤအဃိလဲၣ်, ပှၤမၤကမၣ်သးစီဆှံန့ၣ် တၢ်ပျၢ်တသ့ဘၣ်အဃိန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ် ပကဘၣ်ကွံာ်တ့ၢ်ကွံာ်ဝဲဒၣ်တၢ်သးကွံန့ၣ်လီၤ. တၢ်သူၣ်လီသးကွံန့ၣ် အိၣ်ဝဲဒၣ်လၢပဝဲကိးဒံကိးနီၢ်ဂၤဒဲးအပူၤန့ၣ်လီၤ. ဘၣ်ဆၣ်ပသးလီတၢ် ပသးကွံတၢ်အါတလၢကွံာ်အခၢဒုဒီးကစၢ်ယွၤတဘၣ်အသးဘၣ်, တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်. ပှၤတနီၤနီၤသးလီတၢ်ဒီးဂုာ်ကျဲးစၢးမၤန့ၢ်ဝဲဒၣ်လၢအဂံၢ်အဘါ, လၢမၤလၢာ်ဝဲဒၣ်အဆၢကတီၢ်, မၤလၢာ်ဝဲဒၣ်ကပၢၤ, မၤလီၤဝဲဒၣ်ကပၢၤကဝါလီၤ. ဘၣ်ဆၣ်သနာ်က့န့ၣ် ပှၤတနီၤနီၤန့ၣ် သးလီတၢ်န့ၣ် တမၤလၢာ်အဆၢကတီၢ် တမၤလၢာ်အဂံၢ်အဘါဘၣ်. မ့မ့ၢ်တခီန့ၣ် ဟးဆူၣ်န့ၢ်ပှၤဂၤတၢ်, ဒီးတနီၤဒၣ်လဲာ် မၤသံပှၤနီၢ်ကစၢ်ဒီး ဟးဟံးဆူၣ်န့ၢ်ပှၤဂၤတၢ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ကတိၤဒိအဆၢဒိၣ် 15 အဆၢဖိ 27 န့ၣ် စံးဝဲဒၣ်, ပှၤလၢအသးကွံစုလီၢ်ခီၣ်ခိၣ်န့ၣ် မၤကိၢ်မၤဂီၤအပှၤဟံၣ်ဖိဒၣ်ဝဲလီၤ. မ့မ့ၢ်ပှၤလၢအသးဟ့ခိၣ်ဖးတဖၣ်န့ၣ် ကမူဝဲလီၤ. ဒ်န့ၣ်အသိး စီၤယၤကိာ်အတၢ်ကတိၤဖဲယၤကိာ်အဆၢဒိၣ် 1 အဆၢဖိ 14 တုၤလၢ 15 စ့ၢ်ကီး စံးဘၣ်ပှၤ, တုၤပှၤတဂၤအတၢ်သးကွံဒၣ်ဝဲထုးအီၤ, ဒီးကလံၣ်န့ၢ်အီၤဒီး အဝဲဘၣ်တၢ်လ့ပစီအီၤလီၤ. လၢခံက့ၤဒီးတၢ်သးကွံန့ၣ်ဒၢထီၣ်, ဒီးဆံးစၢ်တၢ်ဒဲးဘး, ဒီးတၢ်ဒဲးဘးန့ၣ်လၢထီၣ်ပှဲၤထီၣ်ဒီးဆံးစၢ်တၢ်သံလီၤ. တဘျီန့ၣ် တဲဝဲဒၣ်မိၢ်မုၣ်ကမဲအိၣ်ဝဲဒၣ်တဂၤန့ၣ်လီၤ. မိၢ်မုၣ်ကမဲတဂၤန့ၣ်အိၣ်ဝဲဒၣ်ဒီးအဖိမုၣ်သၢဂၤန့ၣ်လီၤ. ဒီးတချုးလၢအဝဲသံအဆၢကတီၢ်န့ၣ် အဝဲန့ၣ်တဲတ့ၢ်ဟ့ၣ်တ့ၢ်ဝဲဒၣ်အဖိမုၣ်သၢဂၤလၢ တၢ်စုလီၢ်ခီၣ်ခိၣ်တၢ်ဖိတၢ်လံၤသ့ၣ်တဖၣ်, ဒီးခီဖျိလၢအဖိမုၣ်အဆံးခံဂၤန့ၣ် ဆံးဒံးအဃိသတးန့ၣ် တဲဝဲဒၣ်အဖိမုၣ်လၢအဒိၣ်တဂၤ, ဟ့ၣ်တ့ၢ်ဃာ်ဝဲဒၣ်လၢအဖိမုၣ်အဒိၣ်, တဲဝဲဒၣ်နပုၢ်ခံဂၤအံၤ မုၢ်ဒိၣ်ထီၣ်မး မုၢ်သ့ၣ်ညါတၢ်ကွၢ်လီၤအသး မုၢ်သ့မးဟ့ၣ်က့ၤအီၤတၢ်ဖိတၢ်လံၤသ့ၣ်တဖၣ် ဒီးအါနံၣ်အါလါပူၤကွံာ်ဒီးအပုၢ်ခံဂၤအံၤန့ၣ် ဒိၣ်ထီၣ်, ဒီးဃ့က့ၤဝဲဒၣ်တၢ်ဖိတၢ်လံၤလၢအမိၢ်ဟ့ၣ်တ့ၢ်အီၤသ့ၣ်တဖၣ်လၢအဝဲၢ်အအိၣ်ဒီး အဝဲၢ်န့ၣ်တအဲၣ်ဒိးဟ့ၣ်က့ၤအီၤဘၣ်. အဝဲၢ်န့ၣ်ဆိကမိၣ်ဝဲလၢအသးကံၢ်ပူၤ, ယမ့ၢ်ဟ့ၣ်က့ၤ ယပုၢ်ခံဂၤအံၤ တၢ်ဖိတၢ်လံၤဒုး ယတၢ်တအါလၢၤဘၣ်. ဒီး ဖဲန့ၣ်န့ၣ် အဝဲန့ၣ်ကူၣ်ထီၣ်တၢ်အဲၣ်လၢအသးကံၢ်ပူၤဒီး ဖီဝဲဒၣ်ကသူဒီးပၢနုာ်ဝဲဒၣ်ကသံၣ်ကသီလၢအတဂ့ၤတဘၣ်သ့ၣ်တဖၣ်လၢကသူအပူၤဒီး အပုၢ်ခံဂၤအံၤအီၣ်ဘၣ်ဝဲဒီးအပုၢ်ခံဂၤအံၤသံဝဲဒၣ်န့ၣ်လီၤ. ဒီးဖဲလၢအပုၢ်ခံဂၤအံၤသံဝဲအဆၢကတီၢ်န့ၣ် အဝဲန့ၣ် အနီၢ်ကစၢ်ဒၣ်ဝဲလဲၤခူၣ်လီၤကွံာ်ဝဲဒၣ်အပုၢ်ခံဂၤလၢအကစၢ်လီၤ. ဒီးခီဖျိလၢမၤဘံၣ်မၤဘၢဝဲဒၣ်တဘၢဘၣ်အဃိသတးဒီး ပှၤသ့ၣ်ညါဝဲတၢ်ကမၣ်, အဝဲတၢ်ကမၣ်န့ၣ်တဘၢလၢၤဘၣ်ဒီး ဒ်ထံကီၢ်တၢ်သိၣ်တၢ်သီအိၣ်ဝဲဒၣ်အသိး ပှၤဟ့ၣ်အီၤတၢ်ကမၣ်ဒီးအဝဲဘၣ်တဲဝဲဒၣ်တၢ်ကမၣ်န့ၣ်လီၤ. ပထံၣ်ဘၣ်လၢဝဲၢ်တဂၤအံၤ တၢ်အဲၣ်ဒီပုၢ်ဒီဝဲၢ်တအိၣ်လၢအသးပူၤဘၣ်အမဲာ်ညါ, ခီဖျိလၢသးကွံတၢ်အါတလၢအဃိ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်လီၤ. လၢအသးသမူဒီတစိၤစ့ၢ်ကီး ဘၣ်တူၢ်ဝဲဒၣ်တၢ်နးတၢ်ဖှီၣ်, ဒီးအတၢ်အိၣ်မူပူၤန့ၣ် တဒိးန့ၢ်ဘၣ်လၢတၢ်သူၣ်မံသးမုာ်လၢၤဘၣ်. အဃိဒီးပဝဲကိးဒံကိးနီၢ်ဂၤဒဲးစ့ၢ်ကီး ပကဘၣ်ပာ်သူၣ်ပာ်သးစ့ၢ်ကီးလၢတၢ်ဂ့ၢ်တမံၤအံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 18 ဒီးတုၤလၢ 1 မိၤၡ့အဆၢဒိၣ် 18 ဒီးအဆၢဒိၣ် 19 အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤစံၣ်ညီၣ်ဝဲဒၣ်ဝ့ၢ်စဒိၣ်ဒီးကမိရၤလၢမ့ၣ်အူဒီးကးန့ၣ်လီၤ. ခီဖျိလၢပှၤဝ့ၢ်ဖိသ့ၣ်တဖၣ်န့ၣ် မၤတၢ်အၢတၢ်သီန့ၣ် ဒိၣ်ဝဲဒၣ်လၢကစၢ်ယွၤအမဲာ်ညါအဃိန့ၣ်လီၤ. ဒီးလၢအကျါန့ၣ် ကစၢ်ယွၤန့ၣ် အဲၣ်ဒိးမၤပူၤမၤဖျဲးဝဲဒၣ်စီၤလိာ်ဒီးဟံၣ်ဖိဃီဖိသ့ၣ်တဖၣ်အသးသမူ, အဲၣ်ဒိးသူဝဲဒၣ်စီၤလိာ်ဒီးအဟံၣ်ဖိဃီဖိသ့ၣ်တဖၣ်အဃိသတးဒီး ပျဲလီၤဝဲဒၣ်အကလူးခံဂၤလၢကဟဲကိးထီၣ်ဝဲဒၣ်စီၤလိာ်ဒီးအဟံၣ်ဖိဃီဖိသ့ၣ်တဖၣ်လၢဝ့ၢ်အချၢန့ၣ်လီၤ. ဒီးပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 19 အဆၢဖိ 16 န့ၣ် ပကထံၣ်ဘၣ်ဝဲဒၣ် စီၤလိာ်အဟံၣ်ဖိဃီဖိသ့ၣ်တဖၣ်န့ၣ် မၤယံာ်မၤနီၢ်အသး, တအဲၣ်ဒိးဟးထီၣ်ဝဲဒၣ်လၢဝ့ၢ်အချၢဘၣ်. ဘၣ်မနုၤအဃိလဲၣ်, ခီဖျိလၢတၢ်သးကွံ, ခီဖျိလၢသးကွံတၢ်အဃိန့ၣ်လီၤ. ဘၣ်ဆၣ်ကစၢ်ယွၤသးအိၣ်အဝဲသ့ၣ်တဖၣ်နီၢ်နီၢ်, ဒီးကစၢ်ယွၤမၢအကလူးသ့ၣ်တဖၣ်န့ၣ် ယူာ်ထီၣ်ဆူၣ်အီၤလီၤ. ဒီးကလူးသ့ၣ်တဖၣ်န့ၣ် ကိးထီၣ်ဆူၣ်အီၤဒီးကိးထီၣ်လၢဝ့ၢ်အချၢန့ၣ်လီၤ. ဒီးဖဲလၢအဝဲသ့ၣ်တဖၣ်တုၤလၢဝ့ၢ်အချၢန့ၣ် ကစၢ်ယွၤကလူးန့ၣ်စံးဘၣ်အီၤ, ကွၢ်က့ၤလၢနချၢဃံတဂ့ၤ, နကတုၤဘၣ်ဖုးလၢတၢ်ဟးဂီၤလီၤ. ဘၣ်ဆၣ်သနာ်က့န့ၣ် လၢအကျါန့ၣ် စီၤလိာ်အမါန့ၣ် ခီဖျိလၢတၢ်သူၣ်လီသးကွံဒိၣ်ဘၢအီၤအဃိဒီး ဖဲလၢ 1 မိၤၡ့အဆၢဒိၣ် 19 အဆၢဖိ 26 ပူၤန့ၣ် စီၤလိာ်အမါန့ၣ် ပကထံၣ်ဘၣ်ဝဲဒၣ်လၢ အဝဲဃၣ်ကဒါက့ၤဆူအလီၢ်ခံဒီး ကဲထီၣ်ဝဲဒၣ်လၢအံသၣ်အထူၣ်, ဒီးအသးသမူန့ၣ်တုၤလၢတၢ်ဟးဂီၤန့ၣ်လီၤ. ဒီးတၢ်ကတိၤလၢခံတစဲးန့ၣ်မ့ၢ်ဒ်အံၤလီၤ. ဒ်ပတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိး, ကွံာ်တ့ၢ်ကွံာ်, ပကဘၣ်ကွံာ်တ့ၢ်ကွံာ်တၢ်မနုၤသ့ၣ်တဖၣ်လဲၣ်. ပကဘၣ်ကွံာ်တ့ၢ်ကွံာ်တၢ်ကတိၤလီတၢ် ဒီးတၢ်ကတိၤကဘျံးကဘျၣ်သ့ၣ်တဖၣ်, ဒီးပကဘၣ်ကွံာ်တ့ၢ်ကွံာ်တၢ်သူၣ်လီသးကွံသ့ၣ်တဖၣ်, ဒီးတကးဒံးဘၣ် ပကဘၣ်ကွံာ်တ့ၢ်ကွံာ်တၢ်အၢတၢ်သီအက့ၢ်အဂီၤကိးမံၤဒဲး, ဒီးပကအိၣ်မူသကိးလၢတၢ်အိၣ်မူအသီဒ်ကစၢ်ခရံာ်အိၣ်မူပျၢ်ပှၤအသိး, ဒီးပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးကိးဒံကိးနီၢ်ဂၤဒဲးန့ၣ်လီၤ. မ်ကစၢ်ခရံာ်အသးလီၤဘၣ်လၢပဝဲကိးဒံကိးနီၢ်ဂၤဒဲးအလိၤတက့ၢ်. တၢ်ဘျုးဒိၣ်မးန့ၣ်လီၤ. ဒီးကတီၢ်နၣ်ရံၣ်အံၤ ပကွဲမုာ်စ့ၢ်ကီးပဝဲၢ်ခွါကိၣ်ရွှ့ၣ် လၢကဟဲသးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ဟဲထီၣ်လၢတၢ်ကပီၤ လၢနဃၢဝးဝး, ပနဲတဖိအသိး ကပီၤထီၣ် ပာ်ဖျါထီၣ်နတၢ်အဲၣ် ဖဲနအိၣ်မူခါ, ဒ်ဖိသၣ်ယ့ၣ်ၡူးသိး ပာ်ဖျါထီၣ် လဲၤဒိးမး ဒ်ခရံာ်အသိး, မူဒိးမး ဒ်ခရံာ်မၤလိာ်, လဲၤဒိးမး ဒ်ခရံာ်အသိး, မူဒိး ဒ်ခရံာ်မၤလိာ်, ဆၢကတီၢ်အိၣ်ဒံးအခါ ဟ့ၣ်ထီၣ်နတၢ်ကပီၤ လၢနဃၢဝါဝါ ပနဲၣ်တဖိအသိး ကပီၤထီၣ် ပာ်ဖျါထီၣ်နတၢ်အဲၣ် ဖဲနအိၣ်မူခါ ဒ်ဖိသၣ်ယ့ၣ်ၡူးသိး ပာ်ဖျါထီၣ် လဲၤဒိးမး ဒ်ခရံာ်အသိး မူဒိးမး ဒ်ခရံာ်မၤလိ လဲၤဒိးမး ဒ်ခရံာ်အသိး မူဒိးမး ဒ်ခရံာ်မၤလိ ဆၢကတီၢ်အိၣ်ဒံးအခါ ဆၢကတီၢ်အိၣ်ဒံးအခါ စံးဘျုးဘၣ် ပုၢ်ဒ့မုၣ် သရၣ်မုၣ်လါနီၢ်စ့ လၢမုၢ်တဂီၤအံၤဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်ကလုၢ်ကထါမ့ၢ်ဂ့ၤ, ပပုၢ်သရၣ်လၢ သးဝံၣ်ဆီၣ်ထွဲက့ၤ ယွၤအကလုၢ်ကထါတၢ်ကစီၣ် ခီဖျိလၢတၢ်သးဝံၣ်လၢအမုာ် အိၣ်ဒီးအဖျၢၣ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်အဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်န့ၣ်လီၤ. မုၢ်တဂီၤအံၤ ပသရၣ်ဒိၣ်နီၢ်ကစၢ်ဒၣ်ကဘၣ်ထုကဖၣ်တၢ်လီၤ. ဒီးတနံၤညါအံၤန့ၣ် ပအိၣ်ဒီးဒီပုၢ်ဝဲၢ်တံၤသကိး ပှၤလၢအချုးန့ၢ်နုာ်ဖျဲးဆၢက့ၤအကျါ ပပုၢ်ဒ့မုၣ် ဆိပိပိၣ် ချုးန့ၢ်နုာ်ဖျဲးဆၢက့ၤ ဆဲးစီဘါထုကဖၣ်, ဒီးတနံၤညါအံၤဒုန့ၣ် မ့ၢ်ဝဲဒၣ်နွံဖးဖီ အဃိသတးန့ၣ်ဒီး ပအိၣ်ဒီးတၢ်ထုကဖၣ်တနံၤ ဒီးပှၤလၢကနုာ်လီၤဘါထုကဖၣ်သကိးတၢ်တဂၤဒီးကိးဒံနီၢ်ဂၤဒဲးအဂီၢ်, ဒီးဟါခီ 4 နၣ်ရံၣ် ပအိၣ်ဒီးနွံဖးဖီ တၢ်ဘူၣ်တၢ်ဘါ သ့ၣ်နီၣ်ဘါထုကဖၣ် ဒီးပှၤလၢကတီခိၣ်ရိၣ်မဲဆှၢ ပှၤလၢတၢ်ဘူၣ်တၢ်ဘါ ဟ့ၣ်လီၤအးလီၤဆိလၢကစၢ်ယွၤအစုပူၤန့ၣ်လီၤ. ဒီးတၢ်ထုကဖၣ် ဂ့ၤအဂၤသ့ၣ်တဖၣ် သရၣ်ဒိၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီး ဒ်ကစၢ်သးမုၢ်စီဆှံ တိာ်တၢ်ဒီးပသရၣ်ဒိၣ်အသိး ကလဲၤလၢတၢ်ထုကဖၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤန့ၣ် ပဝဲကိးဂၤဒဲး ပကရူးဒီးအၢၣ်လီၤသကိး ကစၢ်အကလုၢ်ကထါလၢအမ့ၢ်ဝဲဒၣ်ပ motto ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ် တၢ်, မ့ၢ်တၢ်ဟံးလီၤတၢ်ထုကဖၣ်အဆၢကတီၢ်. ဘါထုကဖၣ်သကိး လၢတၢ်သးတဖျၢၣ်ဃီ, ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးန့ၣ်လီၤ. လၢကစၢ်ယွၤဆှၢပှၤ, တမ့ၢ်လၢပဂံၢ်ပဘါ, တမ့ၢ်လၢပတၢ်အိၣ်ဆူၣ်အိၣ်ချ့ဂ့ၤအဃိပအိၣ်မူဘၣ်. တုၤလၢခဲအံၤပစံးဝဲဒၣ်ဘူၣ်, ဒီးပစံးဝဲဒၣ်သ့ မ့ၢ်ဒၣ်ကစၢ်ယွၤပာ်မူပှၤအဃိပမူန့ၣ်လီၤ. အဃိမ်ယွၤမံၤဘၣ်တၢ်စံးထီၣ်ပတြၢၤအစိၤစိၤအဃၣ်ဃၣ် လၢပဝဲကစၢ်အဖိမုၣ်ဖိခွါ လၢအမ့ၢ်တၢ်အတ့အထီကတၢၢ်သ့ၣ်တဖၣ်လၢအိၣ်ဒီးသးစီဆှံ လၢသ့ၣ်ညါကစၢ်ယွၤ, ဒီးရ့ဒီးကစၢ်ယွၤတကးဒံးဘၣ်, အးလီၤဘၣ်ပသးလၢကစၢ်စုပူၤအဃိန့ၣ်လီၤ. ပစံးဘျုးနၤလၢဒီတနၤညါအံၤကစၢ်ယွၤပုၢ်မံပှၤ, ဒီးပစံးဘျုးနၤလၢပဒီပုၢ်ဝဲၢ်တနီၤဒီတနံၤညါအံၤကစၢ်ယွၤလဲၤတ့ၢ်တၢ်ဒီးအီၤ, ဒီးန့ၢ်ပှၤတနံၤညါအံၤတချုးလၢကူၣ်လဲၤဆိကမိၣ်ဖံးမၤဒံးဘၣ်ဒီး, ကစၢ်ယွၤဧၢ, ပအးလီၤဘၣ်တၢ်ခဲလၢာ်လၢနစုပူၤ, ဒီးဒိးပၢဒိးဆှၢဘၣ်ပသးလၢယွၤအသးမုၢ်စီဆှံအဃိန့ၣ်ဒီး, တနံၤညါအံၤမ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ, ဒီးခီဖျိလၢပဝဲသ့ၣ်တဖၣ်ကစၢ်ယွၤပာ်လီၤပှၤ special လၢပကမူဘၣ်လၢအလၤကပီၤအဂီၢ်အဃိန့ၣ်, တနံၤညါအံၤဖဲပအိၣ်လီၢ်သနၢၣ်, ဖဲပအိၣ်တၢ်အလီၢ်, ပကမ့ၢ်ပှၤသ့ၣ်တဖၣ်လၢမူဂ့ၤဂ့ၤမၤဂ့ၤဂ့ၤဒ်ကစၢ်အကလုၢ်ကထါတနံၤညါအံၤ သိၣ်လိပှၤန့ၣ်လီၤ. ကစၢ်အကလုၢ်ကထါသိၣ်လိပှၤလၢ ပဘၣ်ကွံာ်တ့ၢ်ကွံာ်တၢ်ကဘျံးကဘျၣ်လီၤ. ပဘၣ်ကွံာ်တ့ၢ်ကွံာ်တၢ်အၢတၢ်သီသ့ၣ်တဖၣ်လၢတနံၤညါအံၤပမၤအီၤ, တဘျီဘျီသ့ၣ်ညါဘၣ်ဆၣ်မၤ, တသ့ၣ်ညါဒီးမၤ, ပဂံၢ်စၢ်ဘါစၢ်သ့ၣ်တဖၣ်, တနံၤညါအံၤ နဒုးသ့ၣ်နီၣ်ထီၣ်က့ၤပှၤခီဖျိကစၢ်အဖိမုၣ်အဃိ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်လၢအတၢ်မၤလိမၤဒိးအပူၤမ့ၢ်ဂ့ၤ, ဒ်မ့ၢ်ပှၤသးစၢ်တဂၤအသိးန့ၣ်ကစၢ်ဧၢ, မ့ၢ်အီၤတၢ်စိတၢ်ကမီၤဟဲလၢထး, ဒီးအဒိၣ်ကတၢၢ်ကမ့ၢ်တၢ်ဒိးသူသပၢၤလၢကစၢ်ယွၤသူအီၤဒိၣ်ဒိၣ်မုၢ်မုၢ်, ဃုာ်ဒီးကစၢ်သးဘိ တနံၤညါအံၤသရၣ်သ့ၣ်တဖၣ် သရၣ်မုၣ်သ့ၣ်တဖၣ်လၢမၤသကိးတၢ်လၢလီၢ်ကျဲသနၢၣ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ပစံးဘျုးနၤဒိၣ်မးလၢပပုၢ်ဒ့မုၣ်ဆိပိပိ လၢချုးန့ၣ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤအဃိပသးခု အဝဲဒၣ်မ့ၢ်ကစၢ်အဖိမုၣ်လၢအိၣ်ဒီးဟံၣ်ဒီးဃီ, ဒီးအိၣ်စ့ၢ်ကီးဒီးဖိခွါဖိတဂၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတၢ်ဖံးတၢ်မၤလၢအစုထံၣ်န့ၢ်ဝဲခဲလၢာ်ကဘၣ်ဆိၣ်ဂ့ၤလၢနၤတကးဒံးဘၣ်. ကစၢ်ဖိမုၣ်ဖိခွါလၢချုးန့ၣ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤဒီးတလါညါအံၤကိးဂၤဒဲးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤကိးဂၤဒဲးအဂီၢ် ဘါထုကဖၣ်ဒီးဆၢဂ့ၤအဝဲသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤလၢဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးတၢ်စံးဘျုးစံးဖှိၣ် ဒ်န့ၣ်အသိးပစံးဘျုးနၤလၢတနံၤညါအံၤ ကစၢ်ယွၤပာ်မူဒံးပှၤ လၢအလၤကပီၤအဂီၢ် ဒီးအးလီၤဘၣ်သးခဲလၢာ်ဆူနၤ, ဒီးစံးဘျုးက့ၤနၤဒိၣ်မးလၢတနံၤညါအံၤပာ်ဖှိၣ်သး ဘါထုကဖၣ်ဘၣ်လၢတၢ်သးတဖျၢၣ်ဃီ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးတကးဒံးဘၣ်ယွၤပကစၢ်ဧၢ, တၢ်ဂံၢ်စၢ်ဘါစၢ်ဒ်အိၣ်ဒီးပှၤလီၤ ဆၢမၤတၢ်ဂ့ၤထီဘိလီၤ. ဘၣ်ဆၣ်တၢ်အၢလၢပဆၢမၤန့ၣ် ပမၤကမၣ်ဘၣ်ကစၢ်ယွၤလီၤ. အဃိကစၢ်ဧၢ, တနံၤညါအံၤမ့မ့ၢ်လၢပတၢ်ဂ့ၤဒ်ပဃ့ထီၣ်တၢ်စ့ၢ် အဂ့ၢ်တအိၣ်ဘၣ်. ဘၣ်ဆၣ်ကစၢ်ဧၢ, တနံၤညါအံၤ ပတဃ့ထီၣ်စ့ၢ်ကီးတသ့ဘၣ်. ယွၤဘၣ်အသးလၢပကဃ့တၢ်န့ၣ်လီၤ. အဃိကစၢ်ဧၢ, ပတဃ့တသ့ဘၣ်. ဒီးလၢပဂံၢ်ပဘါန့ၣ်တကြၢးဘၣ်အဃိဒီး, ကစၢ်ဧၢ, ပကဃ့လီၤ. ဘၣ်ဆၣ်ဒ်ကမ့ၢ်တၢ်ဘၣ်ကစၢ်သးအဂီၢ်ဒုး တနံၤညါအံၤ ပလုၢ်ထီၣ်ပသးခဲလၢာ်ဆူနၤမျးကယၤပှဲၤပှဲၤလီၤ. ကစၢ်ယွၤမ့ၢ်ထံၣ်လၢပတၢ်နာ်, လၢကစၢ်ယွၤမၤတၢ်လီၤလးတသ့ဘၣ်န့ၣ် ကစၢ်ဧၢ, တနံၤညါအံၤ ပဟ့ၣ်ထီၣ်စ့ၢ်ကီးပတၢ်တနာ်ခဲလၢာ်, လၢကစၢ်ယွၤကမၤလၢထီၣ်ပှဲၤထီၣ်ဒ်တၢ်ဘၣ်ကစၢ်ယွၤအသးအသိးလီၤ. ပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်လၢပကစၢ်အိၣ်ဒီးအဝဲပျၢ်ပတၢ်ဒဲးဘးလံ. ဘၣ်ဆၣ်တနံၤအံၤ ပသုတကဲထီၣ်ပှၤလၢအတြီတၢ်ဆိၣ်ဂ့ၤကျဲ လၢစၢဃာ်ပှၤဂၤအတၢ်ကမၣ်တဂ့ၤ. ဒ်န့ၣ်အသိးကစၢ်ဧၢ, ပသုတပာ်တီပာ်လိၤပသးလၢပမ့ၢ်တၢ်အံၤဒ်န့ၣ်အဃိတဂ့ၤ. ကမ့ၢ်ဒၣ်လၢတၢ်ထိၣ်ကဆှၣ်လီၤသးနီၢ်နီၢ်လၢကစၢ်အမဲာ်ညါတၢ်ဃ့သကွံာ်ညါန့ၣ်တက့ၢ်. ကစၢ်ဧၢ, တနံၤညါအံၤ မ်ပသုတဃ့ဘၣ်ပတၢ်သးလီ, ဒီးပာ်ဖျါထီၣ်တၢ်ထုကဖၣ်အဂ့ၢ်, ဒီးသုတမ့ၢ်စ့ၢ်ကီးတၢ်ဖျါလၢခိလၢမၤဝံၤတၢ်အမံၤတဂ့ၤ. မ့မ့ၢ်တခီကမ့ၢ်ဒၣ်လၢကံၢ်လၢအစီ, ဒီးတနံၤအံၤတၢ်ထုကဖၣ်န့ၣ် သုတမ့ၢ်ပတၢ်စံးတၢ်ကတိၤတဂ့ၤ. ကမ့ၢ်ဒၣ်ယွၤသးမုၢ်စီဆှံလၢခရံာ်ပာ်တ့ၢ်န့ၢ်ပှၤ လၢကတိၤတၢ်လၢပဝဲသ့ၣ်တဖၣ်ပဂီၢ်, ဒီးကစၢ်လၢအိၣ်လၢပၢ်အစုထွဲအံၤ ကမၤလၢထီၣ်ပှဲၤဒီးတနံၤညါအံၤ တၢ်ထုကဖၣ် ကမ့ၢ်တၢ်လုၢ်နၢမူစီဆှံလၢအတုၤထီၣ်ဘးဆူကစၢ်အအိၣ်ဒီး ယွၤအိၣ်ဒီးတၢ်အၢၣ်လီၤလၢကစၢ်ဖိမုၣ်ဖိခွါသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါ ဘၣ်ဘျုးဘၣ်ဖှိၣ် အိၣ်ဒီးဂံၢ်ဆူၣ်ဘါဆူၣ်လၢတၢ်အိၣ်သးခဲအံၤဒီးဆူညါန့ၣ်တက့ၢ်. ကစၢ်ဧၢ, ပစံးဘျုးနၤဒ်နကလုၢ်ကထါအသိးလီၤ. အိၣ်ဒီးတၢ်ယူးယီၣ်ပာ်ကဲသူၣ်က့သးပှၢ်ဒီးဟ့ၣ်တၢ်လၤကပီၤအသိးန့ၣ်, ပထံၣ်ဘၣ်အမိၢ်လၢဒ့န့ၢ်ပှၤတၢ်နကဆိၣ်ဂ့ၤအီၤ, ပထံၣ်ဘၣ်အန့ၣ်တဘိနကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဟံၣ်ဖိဃီဖိလၢဘၣ်ထွဲဒီးအီၤ, ဒ်န့ၣ်အသိးတံၤပယိၤပၢ်နကဆိၣ်ဂ့ၤအီၤလဲၤတၢ်ဒီးအီၤ, တကးဒံးဘၣ်ယွၤပကစၢ်ဧၢ, ပထံၣ်ဘၣ်ဖံဖံဒီကၠံလၢဘူၣ်သကိးဘါသကိးတၢ်ဒီးပှၤနံၤကမှံတၢ်ထီဘိလီၤ. ကစၢ်ဧၢ, မ့မ့ၢ်ပှၤသးပှၢ် 90 ဘျဲၣ်တဂၤဘၣ်ဆၣ် သံကစဲးလၢတၢ်အိၣ်လၢကစၢ်မဲာ်ညါ ဃုာ်ဒီးဖိမုၣ်လၢအံးထွဲကွၢ်ထွဲအီၤ, ဃုာ်ဒီး ပတံၤဒီဒီးဒူၣ်ဖိထၢဖိသ့ၣ်တဖၣ်လၢပထံၣ်ဘၣ်ကိးမုၢ်ဂီၤ ဃုာ်ဒီးမ့ၢ်ပှၤပိာ်မုၣ်လၢသးပှၢ်အဆၢကတီၢ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်လီၤ. ဖံဖံ အဝဲအိၣ်စ့ၢ်ကီးဒီး cholesterol တၢ်ဆူးတၢ်ဆါလီၤ. ဘၣ်ဆၣ်ပထံၣ်ဘၣ်လၢကိးမုၢ်အနံၤ အိၣ်လၢကစၢ်အမဲာ်ညါ မ့ၢ်အိၣ်ဒီးတၢ်ဆူးတၢ်ဆါဘၣ်ဆၣ် ယွၤမၤဘျါက့ၤဝဲလံ, တမ့ၢ်ကမၤဘျါဘၣ်, မၤဘျါက့ၤဝဲလံ. အဃိန့ၣ် အဝဲစံးဘျုးက့ၤယွၤ ဒီးနကဆိၣ်ဂ့ၤဘၣ်ပုၢ်ပိာ်မုၣ်လၢအမဲာ်ညါ မုၢ်လၢၢ်ထူမရီဒူၣ်ဖိထၢဖိ, ဃုာ်ဒီးပုၢ်ပိာ်ခွါလၢအမ့ၢ်ဒၣ်မၤတၢ်လါပၢ်လၢအိၣ်ဒီးသးတၢ်ဟိတၢ်ဆူးတၢ်ဆါ ပထံၣ်ဘၣ်ဒူၣ်ဖိထၢဖိတဒူၣ်တမ့ၢ်တဂၤဘၣ် ခံဂၤမးဒူၣ်ဖိထၢဖိကိးဂၤဒဲး ထိၣ်ကဆှၣ်လီၤသးလၢကစၢ်အမဲာ်ညါ လၢတၢ်ထုကဖၣ်သးသးတဖျၢၣ်ဃီလီၤ. ပအိၣ်စ့ၢ်ကီးဒီး ဖံဟ့ၣ်စံဒီးဖုပီသ့ၣ်တဖၣ်လီၤ. ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဟဲခီဖျိသးလၢကစၢ်သးဘိယွၤအအိၣ်, ဒီးယွၤပကစၢ်ဧၢ, နကဆိၣ်ဂ့ၤဘၣ်အဝဲသ့ၣ် ဖုအိၣ်ဒီး gout တၢ်ဆူးတၢ်ဆါလၢကစၢ်မၤဘျါက့ၤအီၤ, ဃုာ်ဒီးဖံဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤအီၤဒိၣ်မး လၢသးပှၢ်ဆၢကတီၢ်အံၤ, နဒုးချုးန့ၢ်အီၤတၢ်ဖျီထူ ဒီးပဆၢဂ့ၤစ့ၢ်ကီးလၢကချုးန့ၢ်တၢ်ဖျီ 75 နံၣ်စ့ၢ်ကီး ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢပထံၣ်အီၤ, ယွၤပကစၢ်ညါလၢာ်သီ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒ်အးလီၤသးလၢာ်လၢာ်ဆ့ဆ့လၢကစၢ်အစုပူၤထူၣ်အကိးမုၢ်အီၤ ဘူၣ်သကိးဘါသကိးတၢ်ဒီးပှၤ, တကးဒံးဘၣ်ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် သူၣ်က့သးပှၢ်သ့ၣ်တဖၣ်လၢမုၢ်တနံၤပှၢ်တီၤဆၢကတီၢ်သ့ၣ်တဖၣ်ဒၣ်ကယဲၢ် အိၣ်လၢကစၢ်အမဲာ်ညါလၢတၢ်ဘူၣ်ထီၣ်ဘါထီၣ် ပဆၢဂ့ၤဝဲသ့ၣ်ကိးဂၤဒဲး ညါနီၢ်လုၢ် အမိၢ်သးပှၢ်လၢအမ့ၢ်ဖံဒူ နကဆိၣ်ဂ့ၤအီၤ ဖု Reverend စီၤဘီ 82 လံ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးတၢ်ကလ့ၢ်တၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤခ့ဘၣ်အိၣ်ကသံၣ်ကသီသ့ၣ်တဖၣ် ဆိၣ်ဂ့ၤအီၤ မၤစၢၤဘၣ်စ့ၢ်ကီးဒ် ဘၣ်ထံၣ်ဘၣ်ဖံထူဂ့ၤ ကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါလီၤသနၢၣ်လီၤ. နကဆိၣ်ဂ့ၤအီၤ ဘၣ်ဆိၣ်ဂ့ၤလၢနၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီး ကစၢ်အဖိမုၣ်ခွါသ့ၣ်တဖၣ် ဒ်မ့ၢ်ဖုမၤမၤ ပထံၣ်ဘၣ်ဘူၣ်သကိးဘါသကိးတၢ်ဒီး ကလံၤတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤဃုာ်ဒီး ကစၢ်ဖံခရံာ်မ့ၢ်အဖံရ့ခါသ့ၣ်တဖၣ် နကဆိၣ်ဂ့ၤအီၤ ပဘါထုကဖၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢသူၣ်က့သးပှၢ်ဆၢကတီၢ် ဘၣ်ဆၣ်အိၣ်ဒီးတၢ်ဒိဂ့ၤတဲာ်ဘၣ်ဒီး ကဲထီၣ်တၢ်ဂံၢ်ဆူၣ်ဘါဆူၣ်လၢပဝဲသ့ၣ်တဖၣ်အပဂီၢ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ကစၢ်ဧၢ, ဘါထုကဖၣ် လၢပအိၣ်ဒီးမိၢ်ပၢ်သရၣ်သမါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢဟံၣ်ဖိဃီဖိသ့ၣ်တဖၣ် အိၣ်လၢပှၤသူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်, ညါစၢ်တဖီအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပကွၢ်ဒီးတၢ်သးကညီၤဆူနၤ ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်, ပအိၣ်ဒီးပဖံ, ပအိၣ်ဒီးပဖုလၢမ့ၢ်ဒၣ် ဖုဖိကစၢ်ပၢ် ဘါထုကဖၣ်လီၤ. ကစၢ်သးဘိနကဟ့ၣ်အီၤတၢ်ဂံၢ်တၢ်ဘါ, ဟဲခီဖျိသးလၢနၤအိၣ်ဒီးဆံးစ့တၢ်ဆူးတၢ်ဆါ, ဒီးတကးဒံးဘၣ်ယွၤပကစၢ်ဧၢ, အိၣ်စ့ၢ်ကီးဒၣ်ဒီး ဂီၤကလံၤတၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်မၤဘျါက့ၤအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ, ပဆၢဂ့ၤဘၣ်အဖံဆါ ကစၢ်သးဘိယွၤဧၢ, 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်ဆၢကတီၢ်အံၤ, ကနၢ်ဟူဘၣ်အဖိအဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ, ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး, ဘါထုကဖၣ်လၢဖံမ့ၢ်ရံၤ လၢမ့ၢ်ပတံၤသရၣ်စီၤဝါအမါအဂီၢ် နကဆိၣ်ဂ့ၤအီၤဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒံး, ပကွၢ်ဒီးတၢ်သးကညီၤဆူနၤ လၢပအိၣ်စ့ၢ်ကီးဒီး ပမိၢ်ပၢ်သရၣ်သမါသ့ၣ်တဖၣ် တီကလုာ်ထူအဖံ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ပဆၢဂ့ၤဘၣ်အါန့ၢ်မ့ၢ်ရံၤ နကဆိၣ်ဂ့ၤအီၤ 80 ဘျဲၣ်လံ ဘၣ်ဆၣ်သးဖှံလီၤ. အါန့ၢ်မုၢ်မုၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပထံၣ်ဘၣ် ပညါမုၢ်မုၢ်ကိးမုၢ်ဂီၤဒဲး ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်ဒီးညါအဲၣ်ထံကီၢ်မိၢ် ပထံၣ်ဘၣ်ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါလီၤ. တကးဒံးဘၣ်ယွၤပကစၢ်ဧၢ, ဆၢဂ့ၤဘၣ်စ့ၢ်ကီးဒံး ပိာ်ရ့တိာ်အဖုဖံသ့ၣ်တဖၣ်လၢသးပှၢ်ဆၢကတီၢ်, ပိာ်ရ့တိာ်အမိၢ်လၢအသူၣ်ဃ့ထီအံၤ ကစၢ်ဧၢ, မၤဘျါက့ၤအီၤဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့ ဒီးကသံၣ်ကသီလၢအအိၣ်ဝဲသ့ၣ်တဖၣ်စ့ၢ်ကီး ကစၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ပနၢ်ဟူဘၣ်လၢဖိမုၣ်ပိာ်ရ့တိာ်အစုကၢ်လီၤ. ဘါထုကဖၣ်လၢကစၢ်ဧၢ, နကမၤဘျါက့ၤ လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပပိာ်ပၢ် လၢအိၣ်ဒီးအနၢ်ကလံၤထီၣ်မ့ၢ်ဂ့ၤ, ဒ်န့ၣ်အသိးမၤထူဖီဒိၣ်အပၢ်လၢအနၢ်ကလံၤထီၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်, ကစၢ်သးဘိတ့လူၢ်မီၢ်လၢအခိၣ်သးဃံဆါ ကီၢ်လုၢ်ခိၣ်ဆါသး 80 ဘျဲၣ်လံ, နကဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်, ဘါထုကဖၣ် ဆၢဂ့ၤဘၣ် ပတံၤအ့ၣ်ဒြူပၢ် နကဟ့ၣ်အီၤတၢ်ဂံၢ်တၢ်ဘါ 81 လံ, နကဆိၣ်ဂ့ၤအီၤဃုာ်ဒီး ညါအ့ၣ်ဒြူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ညါဆၢအိၣ်ဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် ဃုာ်ဒီးကၠံအပၢ် လၢသးပှၢ်ဆၢကတီၢ် ဘါထုကဖၣ် 90 ဘျဲၣ်လံ, ကၠံမိၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ဘါထုကဖၣ်လၢစီၤအဲၣ်ခုၣ်အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဆၢဂ့ၤဘၣ်သရၣ်ဘံယၤမ့ၣ်အမိၢ်သးပှၢ် အဝဲနံၣ် 100 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးန့ၢ်တၢ်ဂ့ၤအဖုလၢသးပှၢ်ဆၢကတီၢ် အိၣ်ဒီးဆံးစ့တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး သရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ, ဖံပျဲစ့မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖံဖဲဒု ဘါထုကဖၣ်လၢအဂီၢ်လီၤ. ကစၢ်သးဘိအစုကၢ်တခါအံၤကဘျါက့ၤဒီး ကစၢ်အဝဲစ့ၢ်ကီး အိၣ်လၢသးပှၢ်ဖးဒိၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤစ့ၢ်ကီးဒံး မၤစၢၤဘၣ်စ့ၢ်ကီးဖုစီၤရံၣ် ဘါထုကဖၣ်လၢအဂီၢ်လီၤ. လၢပသိၣ်ပူၤထံအိၣ်အံၤ ကစၢ်ဧၢ ဘါထုကဖၣ်လၢ ပှၤမၤဘျါက့ၤတၢ်သ့မ့ၢ်ဒၣ်ထဲကစၢ်လီၤ. ဒီးတနံၤအံၤကစၢ်တဂၤန့ၣ်လီၤ ပတီၢ်လီၤလၢအမဲာ်ညါလီၤ. ပအိၣ်ဒီးလၢပကၠိကရၢၢ်ပူၤ ပဖုဖုစီၤရံၣ်စ့ၢ်ကီးလီၤ. ဘါထုကဖၣ်လၢအဝဲဒၣ် 90 ဘျဲၣ်လံ နကဆိၣ်ဂ့ၤအီၤ ခီၣ်ကၢ်တခါအံၤ ကစၢ်ဧၢ ကက့ၤဘၣ်ဆဲးထီၣ်သးဒ်မ့ၢ်တၢ်တခါလၢကီလီၤ. ဘၣ်ဆၣ်ကစၢ်ဧၢ နဘျုးနဖှိၣ်ကိးဝဲဒၣ်ကိၣ်ဆူၣ်ချ့ထီဘိ ဒီးကစၢ်ဟးထီၣ်ခံလီၤမ့ၢ်တသ့ဘၣ်ဆၣ် ကစၢ်သးဘိယွၤဧၢ နကဆိၣ်ဂ့ၤတၢ်သးဂံၢ်ဘါလၢဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးဖံအ့ဖြ့ၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကစၢ်သးဘိယွၤဧၢ ဆိၣ်ဂ့ၤအီၤ ဒီးဆိၣ်ဂ့ၤဘၣ်ဖိလံၤလၢဘၣ်ထွဲဒီးအီၤ ဖုသးရ့ၣ်ဘီပၢ် နကဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ 90 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပဆၢဘၣ်အတံၤစၣ်တံၣ် လၢကလံၤမၤတံာ်တာ်အီၤ ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးကစၢ်အါန့ၢ်အါရှါ ပဆၢဂ့ၤအီၤလၢတၢ်ထုကဖၣ်လီၤ. မုၢ်တနံၤဟးထီၣ်က့ၤလီၤက့ၤဒီး ဟ့ၣ်ခီဟ့ၣ်နီၤကစၢ်လၢတၢ်ကသ့ ယွၤပစံးဖံ Emily ဖံဘါထုကဖၣ်လၢအဂီၢ်လီၤ. ဖံကိၣ် 90 ဘျဲၣ်လံ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်တံၤလုၢ်ပှ့ၤဒိၣ်အမိၢ်သးပှၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ လီၤဆီဒၣ်တၢ်လံၤဖိနွံနွံန့ၣ် လၢပှၤနစၢ်ဖိယ့ၣ်ၡူးခရံာ်မံၤ နီၣ်ထီၣ်တီၢ်ကွံာ်သးအၢစိကမီၤသ့ၣ်တဖၣ်လၢမၤတံာ်တာ်လၢမ့ၢ်ပျံၤတၢ်ဖုးတၢ် ဒ်န့ၣ်အသိးကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပညါဆါလး အဝဲဒၣ်ဒ်တမ့ၢ်ပှၤစူၢ်က့ၤနာ်က့ၤတၢ်ဒံးဘၣ်, ဘၣ်ဆၣ်ခီဖျိလၢတၢ်ဒုးတၢ်ယၤစိကမီၤသ့ၣ်တဖၣ်အဃိန့ၣ် အဝဲပျံၤတၢ်မံတန့ၢ်ဘၣ်, ဘၣ်ဆၣ်ပနာ်လၢဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်မံၤမုၢ်တနံၤ ကမ့ၢ်ပှၤတဂၤလၢလဲၤတၢ်လၢကစၢ်အဂံၢ်ဘါကသ့, ပှၤကညီဖိမုၣ်သ့ၣ်မီၢ်အမိၢ်သးပှၢ် 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတၢ်အဲၣ်ဖိအမိၢ် ကစၢ်သးဘိယွၤဧၢ, တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးတံၤသကိးဖးလ့မံၤပှၢ်ပိာ်မုၣ် အဖံ ကစၢ်သးဘိ သးခုဒိၣ်မးလၢပအိၣ်ဒီးဖံလုၢ်ဒိၣ်ပှ့ၤဒိၣ်ဒ်သ့ၣ်တဖၣ်လၢကစၢ်ယွၤဆိၣ်ဂ့ၤအီၤ, ခီဖျိလၢဖိလံၤသ့ၣ်တဖၣ် အံးထွဲကွၢ်ထွဲအီၤဂ့ၤကလဲာ်ဒီး အဝဲစ့ၢ်ကီးမ့ၢ်ပှၤလၢအပာ်ဒိၣ်ထူပာ်ဒိၣ်ယွၤအသိး နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် ကစၢ်သးဘိယွၤ မၠါပစံပာ်မိၣ် နကဆိၣ်ဂ့ၤအီၤ, ဒ်န့ၣ်အသိး ကစၢ်ဘါထုကဖၣ်လၢပမၤ Jasmine အမိၢ်အပၢ်အဂီၢ်လီၤ. ကစၢ်သးနကဆိၣ်ဂ့ၤမၤ Jasmine အမိၢ် ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးအပၢ်ဒ်ကစၢ်ဧၢ, ကူၣ်ကွံာ်တသီ ကစၢ်ယွၤကိးက့ၤလံ 81 နံၣ်, နကဟ့ၣ်အီၤတၢ်ဂံၢ်တၢ်ဘါ ဒီးဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ် နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢဖံဖီဂ့ၤ 80 ဘျဲၣ်မး ကလံၤမၤတံာ်တာ်အီၤလီၤ. ညါ design ထူမိၢ် 80 ဘျဲၣ်လံ ကလံၤမၤတံာ်တာ် ဘၣ်ဆၣ်အိၣ်လၢကစၢ်အမဲာ်ညါကိးမုၢ်ဂီၤလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ်လၢမ့ၢ်ဖံဖီဒိၣ် မ့ၢ်ဖံခူၣ်မ့ၢ်ဂ့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဖံဘဲ ဘါသကိးတၢ်ဒီးပှၤလီၤ. ကစၢ်သးဘိယွၤ ခီဖျိလၢဖိမုၣ်သရၣ်မုၣ်အဃိန့ၣ် ကစၢ်ပနာ်လၢကနၢ်ဟူတၢ်ထုကဖၣ်လီၤ. ကစၢ်သးဘိ နကဆိၣ်ဂ့ၤဘၣ်ဖံဘဲ အဝဲဒၣ်ဟးတသ့မဲာ်ချံတထံၣ်တၢ်ဘၣ်, ဘၣ်ဆၣ်ကဘၣ်ဆိၣ်လၢနၤအိၣ်ဆိးချ့ထီၣ်က့ၤပှဲၤဒီးသးခု, ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ, ဒီးဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ခွါလၢအိၣ်ဒီး ကစၢ်သးဘိယွၤဧၢ, လၢသးပှၢ်ဆၢကတီၢ်သ့ၣ်ဒီး နကစၢ် TLY နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ပတံၤတၢ်ကဒု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီး ကစၢ်သးဘိယွၤ ဘါထုကဖၣ်စ့ၢ်ကီးလၢပတံၤကနိယွၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢ တံၤပူၤကဲၤပာ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဃုာ်ဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်သုးက့သးပှၢ်သ့ၣ်တဖၣ်လၢအိၣ်လၢမုၢ်တူၢ်ပှၢ်တီၤဆၢကတီၢ်သ့ၣ်တဖၣ်, နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤတကးဘျၢ ပတံၤသၣ်ဒ်ဟံၣ်ပူၤဒီးပတံၤသရၣ်ဒိၣ်ဒ့ကစၢ်အဝဲၢ်မုၢ်, နကဟ့ၣ်အီၤတၢ်ဂံၢ်တၢ်ဘါ ပဖံပဖုတနီၤဟဲကူစါသးဖဲန့ၣ် အိၣ်ဝဲဒၣ်လိၣ်တၢ်ဂံၢ်တၢ်ဘါသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်လၢသုးက့သးပှၢ်သ့ၣ်တဖၣ်အဂီၢ်, ဒီးပဆၢဂ့ၤအဝဲသ့ၣ်တဖၣ်ကမ့ၢ်ဟံၣ်ဖိဃီဖိလၢဘၣ်ဆိၣ်လၢနၤဃုာ်ဒီး ဖိလံၤသ့ၣ်တဖၣ်လၢဘၣ်ထွဲဒီးအဒိၣ်ကတၢၢ်အဝဲသ့ၣ်တၢ်အိၣ်မူအံၤ, ကမ့ၢ်တၢ်အိၣ်မူလၢကစၢ်ယွၤဆိၣ်ဂ့ၤအီၤလိၤလိၤ, ဒီးထံၣ်ဘၣ်အဖိအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးသုးက့သးပှၢ်သ့ၣ်တဖၣ်ဒ်မ့ၢ်ဝဲဒၣ် ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်ဒီးဖံဖံခါရ့ၣ်ဖိ နကဆိၣ်ဂ့ၤအီၤ ဖံဖရံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးတကးဒံးဘၣ်သုးက့သးပှၢ်သ့ၣ်တဖၣ် ကစၢ်သးဘိယွၤပဆၢဂ့ၤအီၤ, ဒီးဖံသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤအီၤန့ၣ်တက့ၢ်. ဒီးဒူၣ်ဖိထၢဖိတနီၤနီၤကအိၣ်ဒီးမိၢ်လုၢ်ဒိၣ်ပၢ်လုၢ်ဒိၣ်ပှ့ၤဒိၣ်လၢသုးက့သးပှၢ်သ့ၣ်တဖၣ်လီၤ. ကစၢ်ဖဲလၢမ့ၢ်သ့ၣ်ညါအမံၤဘၣ်ဆၣ် ပဆၢဂ့ၤလၢကစၢ်ကဆိၣ်ဂ့ၤဝဲသ့ၣ် ကိးဒ်နီၢ်ဂၤဒဲး ဘၣ်ဘျုးဘၣ်ဆိၣ်ဂ့ၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် သုးက့သးပှၢ်သ့ၣ်တဖၣ်ကိးဂၤဒဲးဒ် စီၤယိၤဟၣ်သးပှၢ်စံးဝဲဒၣ်အသိး, ကထံၣ်ဘၣ်အဖိသ့ၣ်တဖၣ်လၢလဲၤတၢ်လၢတၢ်မ့ၢ်တၢ်တီဒီးဘၣ်ဘျုးဘၣ်ဆိၣ်ဂ့ၤလၢနၤကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးပဒီပုၢ်ဝဲၢ်မုၢ်အဲၣ်တၢ်မုာ်အမိၢ်သးပှၢ်အဆၢကတီၢ် နကဆိၣ်ဂ့ၤအီၤ မၤနိလၢအိၣ်ဒီးမံၤပှၢ်ပိာ်ခွါမံၤပှၢ်ပိာ်မုၣ်, ဒီးတကးပၢ်လၢသးပှၢ်အဆၢကတီၢ် နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်ဂ့ၤလၢနၤ, ယွၤပကစၢ်သးဘိ ဃ့သညးထီၣ်တၢ် လီၤဆီဒၣ်တၢ် ကစၢ်သးဘိယွၤဧၢ, ပစံးဘျုးနၤဒီးအးလီၤကစၢ်ဖိမုၣ်ဖိခွါသုးက့သးပှၢ်သ့ၣ်တဖၣ်ဝံၤ ဒီးပအဲၣ်ဒိးဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. ပနၢ်ဟူဘၣ်လၢသရၣ်ဒိၣ်ယိာ်ထူၣ်လၢအမ့ၢ်ဝဲဒၣ်မၠဲၣ်တၢ်အိၣ်ဖှိၣ်သရၣ်က့ဘၣ်ထီၣ်တၢ်ဆါဟံၣ်လီၤ. ကစၢ်ဧၢ ပှၤမၤဘျါက့ၤတၢ်မ့ၢ်ကစၢ်ယွၤလီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါ, ဒီးတနီၤကစၢ်သးဘိယွၤအိၣ်လၢတၢ်ဆါဟံၣ်, တနီၤကစၢ်သးဘိယွၤဧၢ အိၣ်လၢဟံၣ်လၢဃီ အိၣ်လၢပှၢ်ကျါသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲးဒီးတၢ်ဃ့သကွံာ်ညါလၢအဝဲသ့ၣ်အဂီၢ်တဂီၤညါအံၤန့ၣ် သုတမ့ၢ်တၢ်ဃ့တၢ်ဖျါလၢခိတဂ့ၤ. ယွၤကထံၣ်ပသူၣ်ပသးလၢဘၣ်ကစၢ်သး ဆိၣ်ဂ့ၤဘၣ်အၣ်န့ၣ်နီၢ်နိ လၢကလ့ၣ်တၢ်ဆါဃိအိၣ်လၢလီၢ်မံခိၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်, ဒီးတကးဒံးဘၣ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၢ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီး, လၢကစၢ်ဧၢ နစိနကမီၤကမၤပှဲၤက့ၤ, ဒီးကစၢ်သးဘိယွၤဧၢ ကဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီးလၢလီၢ်ကျဲသနၢၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ်, ဒီးကစၢ်သးဘိယွၤဧၢ, လၢတနံၤအံၤလိၣ်တၢ်မၤစၢၤသ့ၣ်တဖၣ်, ပကွၢ်ဒီးတၢ်သးကညီၤဆူနၤလၢပှၤဘၣ်ဆူးဘၣ်ဆါသ့ၣ်တဖၣ်အံၤအိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, အဆိကတၢၢ် ပအဲၣ်ဒိးဘါထုကဖၣ်လီၤဆီဒၣ်တၢ် လၢတၢ်တၤတၢ်ဒီးမုၢ်မဆါတနံၤဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးမဲာ်ချံဆါ, ဒီးတကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအံၤ, တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ် လၢကစၢ်သးဝဲအဲၣ်ဒိးမၤယံၤပှၤဒီးနၤအံၤ လၢပှၤနစၢ်ဖိယ့ၣ်ၡူးခရံာ်နီၣ်ထီၣ်ထီၣ်ကွံာ်ခဲလၢာ်ခဲဆ့, ဒီးအဒိၣ်ကတၢၢ်ကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, လၢအမ့ၢ်ဝဲဒၣ်ပှၤလၢကလံၤမၤတံာ်တာ်ဝဲ ပအဲၣ်ဒိးဘါယွၤပဟးသ့, ပအဲၣ်ဒိးဃၣ်သးပဃၣ်သ့, ဘၣ်ဆၣ်ကစၢ်ပတံၤသကိးဖးဝ့ၢ်ဖိ ပှၤဘၣ်ဃၣ်ထီၣ် ပှၤဘၣ်ဃၣ်လီၤ တကးဒံးဘၣ် ဘါထုကဖၣ်တကိးလီၤအမိၢ်ကစၢ်ဘျုးဖှိၣ်လီၤ. အဝဲဒ်ပနာ်လီၤ ဟးထီၣ်က့ၤလီၤက့ၤကသ့လီၤ, လၢပှၤနစၢ်ဖိယ့ၣ်ၡူးခရံာ်အမံၤအဃိလီၤ. ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးအၣ်န့ၣ်ပံပံၤ နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ, တကးဒီးပၢဆှၢဒီးဂံၢ်ဘံၣ်ကယာ်ဘၢစ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်, ကစၢ်သးဘိယွၤနကဆိၣ်ဂ့ၤအီၤ, ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး မၤဖီနမူဘါထုကဖၣ်လၢအဂီၢ်လီၤ. အနီၢ်ကစၢ်ဒိၣ်ပှၤဘၣ်စီၣ်ထီကလီကီ ဘၣ်ဆၣ်ကလံၤမၤတံာ်တာ်အီၤအဃိ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒီခွါကဲကဲ တကးဒံးဘၣ် ကစၢ်သးဖံခူမ့ၢ်ဂ့ၤ, TLY မ့ၢ်ဂ့ၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့ကန့ၢ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး သရၣ်မုၣ်စၢ်လါမုၣ်အဝဲၢ်ခွါ, ပအိၣ်စ့ၢ်ကီးဒီးမၤဘီလၢအဝဲဒၣ်စုတခီမၤအူတန့ၢ်, ဒ်န့ၣ်အသိးအါန့ၢ်စၢ်ရူမ့ၢ်သရၣ်မုၣ်ဖးဒိၣ်တဂၤလီၤ. ကစၢ်ဧၢ, မ့ၢ်ဖိမုၣ်တဂၤလၢထီဘိသန့ၤသးဒီးဘၣ်ကွၢ်ဆၢၣ်ကလံၤတၢ်မၤတံာ်အံၤ ကစၢ်ဧၢ, ပနာ်လၢကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤစီၤယိၤဘးအတၢ်အိၣ်မူခံပတီၢ်တပတီၢ်လၢဘၣ်ဆိၣ်ဂ့ၤ ဒီးတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကလံၤတၢ်မၤတံာ်တာ်အီၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး ကစၢ်သးစီၤမၤဘီလ့ၣ်, ဒီးတကးဒံးဘၣ် ယွၤပကစၢ်ဧၢ, ဖိမုၣ်နီၢ်ကျၢၤကျၢၤ ဘါထုကဖၣ်လၢအဂီၢ်လီၤ. ဟးထီၣ်က့ၤလီၤတတုၤယံာ်လံ နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢကလံၤမၤတံာ်တာ်သ့ၣ်တဖၣ်ခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ပဘိးဘၣ်သ့ၣ်ညါလၢတၢ်ဆါသ့ၣ်တဖၣ်အံၤ ကစၢ်အိၣ်ဒီးအစိကမီၤလၢ မၤဘျါက့ၤတၢ်, ဒီးကစၢ်ဟ့ၣ်လီၤပှၤအစိကမီၤလၢဟီထီၣ်ကွံာ်တၢ်နါဒုးမူထီၣ်စ့ၢ်ကီးပှၤလၢအသံသ့ၣ်တဖၣ်အဃိန့ၣ် တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ ဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဝဲဒၣ်ဒီးကစၢ်မၤတၢ်လီၤလးအသိးန့ၣ် တနံၤအံၤကစၢ်ကမၤတၢ်သပှၢ်ပှၢ်လီၤ. အဂ့ၢ်ဒ်လဲၣ်, ပနာ်ဝဲဒၣ်ပကစၢ်အံၤန့ၣ် နကလုၢ်ကထါစံးပှၤ တၢ်နာ်မ့ၢ်အိၣ်ဒီးတၢ်ခဲလၢာ်ကဲထီၣ်အသးလီၤ. အဃိကစၢ်ဧၢ, တၢ်ဘျုးဒိၣ်မးလၢပဃိဒုတမ့ၢ်ဘၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ပှၤလၢကလံၤမၤတံာ်တာ်သ့ၣ်တဖၣ် ကထူၣ်ဖျဲးထီၣ်က့ၤ ဟးထီၣ်က့ၤလီၤက့ၤကသ့ဒီး ကစၢ်ဧၢ, တၢ်ဘျုးဒိၣ်မးလၢကစၢ်ယွၤ ဟ့ၣ်ပှၤတၢ်စိကမီၤလၢာ်လၢာ်ဆ့ဆ့ လၢပကမ့ၢ်ဘၣ်အဖိဒီးကစၢ်တၢ်မၤဘၣ်ယွၤအလၤကပီၤတၢ်မ့ၢ်တၢ်အဃိန့ၣ် ကစၢ်ဧၢ, တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်အီၤသ့ၣ်တဖၣ် ဒီးပဒီပုၢ်ဝဲၢ်တနီၤဟးတသ့ဘၣ် ဒ်သိးကစၢ်သးဘိ ဆိၣ်ဂ့ၤဘၣ် ဒီးပှၤခွါစၢ်လီၤလး မိၢ်ဘၣ်အံးထွဲကွၢ်ထွဲအီၤလီၤ. ကစၢ်သးဟးတသ့ယံာ်လံ အယီၤဖးစ့ၢ်ကီး ဘၣ်ဟးဒီး ကၠဲထီၣ်လီၤ နက့ၤအီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢတၢ်ဆူးတၢ်ဆါတကလုာ်မၤတံာ်တာ်အီၤသ့ၣ်တဖၣ်ခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ဧၢ, နမၤဘျါက့ၤနဲ ဒီးနပျၢ်ထီပတၢ်ဒဲးဘးသ့ၣ်တဖၣ်ဃုာ်ဒီးနၤဒီးစိာ်ကွံာ် ပတၢ်သရူးကမၣ်ဒီးနစံးပှၤ ယမၤန့ၢ်သုခဲလၢာ်ဝံၤလံအဃိ တနံၤအံၤဝဲပကဃ့လီၤ. အဂ့ၢ်ဒ်လဲၣ်, တနံၤညါအံၤကစၢ်ဧၢ, နမ့ၢ်ကစၢ်ဒၣ်လၢမၤတၢ်လီၤ. ဆိၣ်ဂ့ၤဘၣ်ဖိခွါဒါလီၤတံၢ် ဘါသကိးတၢ်ဒီးပှၤကိးမုၢ်လီၤ. မ့မ့ၢ်လၢပှၤကညီမဲာ်ဒ်ကဲထီၣ်တသ့ ဘၣ်ဆၣ်တနံၤညါပတကွၢ်တၢ်လၢပှၤကညီမဲာ်ဧိၤ, ပကွၢ်ဒီးကစၢ်ယွၤအမဲာ်လၢကမၤဘျါက့ၤအီၤဒီးဟးထီၣ်က့ၤလီၤက့ၤကသ့ ဖိခွါ Bradley အိၣ်လၢဟးတသ့ဝဲဒၣ်အဆံ 2 နံၣ်လၢအဆံ 3 နံၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိဆိၣ်ဂ့ၤ ဖိခွါထံကီၢ်ဖျီစိဟ့ၣ်ခီၣ်ကံၢ်ဘါလၢဟဲခီဖျိသးလၢနၢ်ဃိၣ်ဆိၣ်ချ့ ဒီးတကးဒံးဘၣ် ယွၤပကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢ အိၣ်ဒီးကစၢ်သးဘိတၢ်ဆူးတၢ်ဆါလၢတၢ်မၤတံာ်တာ်အီၤသ့ၣ်တဖၣ်ခဲလၢာ်ခဲဆ့ ကစၢ်အိၣ်လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့အသီသ့ၣ်တဖၣ် အသီလၢဟဲခီဖျိသးလၢကစၢ်အအိၣ်န့ၣ်တက့ၢ်. ကစၢ်ဧၢ, ပအဲၣ်ဒိးဘါထုကဖၣ်လၢပဒီပုၢ်ဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ကစၢ်ဧၢ, ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ တနီၤမ့ၢ်ဒၣ်ပှၤအသးစၢ်စၢ်ဖိလီၤ. တနီၤဒ်သးပှၢ်လီၤ. ကစၢ်သးစၢ်ဂ့ၤသးပှၢ်ဂ့ၤ ကစၢ်ဧၢ, ပဟဲလၢကစၢ်ယွၤအမဲာ်ညါလၢပတၢ်ဝံတၢ်ယိာ်ကဖှံဒီးကစၢ်ကမၤဘျါက့ၤလီၤ. အဃိကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီး ပတံၤ number ကစၢ်သးဘိယွၤဧၢ, အဝဲဒၣ်ဘၣ်ဆဲးဝဲဒၣ် chemo ဒီးအသွံၣ်ဝါန့ၣ်ထီၣ်တၢ်တဖီခံဖီလီၤ. အဃိကစၢ်ဧၢ, ဘါထုကဖၣ်လၢသွံၣ်ခ့ၣ်ဖၣ်ကဟဲက့ၤထီၣ်က့ၤ ဒီးကစၢ်ဧၢ, တၢ်လၢတသ့ဘၣ်လၢပှၤကညီန့ၣ် ကစၢ်ဧၢ, နမၤသ့လီၤ. တၢ်သံလၢအကဟူးတသ့ဂဲၤတသ့န့ၣ် နစံးပှၤလၢအဟ့ၣ်လီၤတၢ်ကလုၢ်ဒီးကစၢ်မူထီၣ်က့ၤသိသ့န့ၣ် ကစၢ်သးဘိယွၤဧၢ, က့ၤဖံးလီၤတၢ်ကလုၢ် လၢကစၢ်အဖိမုၣ်ခွါသ့ၣ်တဖၣ်လၢဘၣ်ဆူးဘၣ်ဆါလီၤဆီဒၣ်တၢ် လၢ cancer တၢ်ဆူးတၢ်ဆါလၢကစၢ်ပှၤအါဂၤပျံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ ကစၢ်ကမၤဘျါက့ၤအီၤခီဖျိလၢခရံာ်အမံၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးခူၣ်ထူအမိၢ် လၢဘၣ်ကွၢ်ဆၢၣ်မဲာ်ဒီး ကီၢ်ယူၢ် cancer ကစၢ်နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ တနီၤလၢ breast cancer ဒ်မ့ၢ်ပဒီပုၢ်ဝဲၢ်မုၢ်ဆၢန့ၣ်စ့ ဆိၣ်ဂ့ၤမၤဘျါက့ၤအီၤ ဆိၣ်ဂ့ၤဟံၣ်ဖိဃီဖိတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ, ကစၢ်လၢ breast cancer န့ၣ် ပဒီပုၢ်ဝဲၢ်မုၢ်သရၣ်မုၣ်အဲၣ်သီထူ တကးဒံးဘၣ် ကစၢ်မူအဲၣ်ဖီဘါထုကဖၣ်လၢအဂီၢ်လီၤ. အိၣ်ဒီးတၢ်ချံသ့ၣ်တဖၣ် ကစၢ်ကမၤဘျါက့ၤတကးဒံးဘၣ် ပဒီပုၢ်ဝဲၢ်လါမ့ၤဆၢ နကဆိၣ်ဂ့ၤအီၤတကးဒံးဘၣ် ပအိၣ်ဒီးသရၣ်မုၣ်အါမုၢ်လၢ USA ကစၢ်သးဘိ အဝဲစ့ၢ်ကီးဘၣ်ဆဲး chemo ဒ်န့ၣ်အသိး ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပတံၤသရၣ်ဒိၣ် ဒံမသ့အဂီၢ် သရၣ် Joseph ဝါအဂီၢ် အဝဲသ့ၣ်ဘၣ်ဆဲးဝဲဒၣ် chemo သရၣ်မုၣ် Ebenezer ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤမၤပစီၤထံလၢဘၣ်ကွၢ်ဆၢၣ်မဲာ်ဒီး အူမၤကၠံ cancer ကစၢ်မၤဘျါက့ၤအီၤ ဃုာ်ဒီးကစၢ်သးဘိယွၤ ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ကစၢ်သးဘိ နကဆိၣ်ဂ့ၤအီၤ ဒီပုၢ်ဝဲၢ်မုၢ်ဆၢဆၢ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဝဲၢ်ခွါကိးအီၤ ကိးအူဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်ခွါအဲၣ်ဒိးဝါ ပနၢ်ဟူလၢဘၣ်ထီၣ်တစဲး ဘၣ်တြီသုးတဘျီဘၣ်တဘျီလီၤ နကဆိၣ်ဂ့ၤအီၤ တကးဒံးဘၣ် ပအိၣ်စ့ၢ်ကီးဒီးပၢ်ဆၣ်လၢကစၢ်အသွံၣ်ဝါအါအံၤ နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးလၢပကၠိကရၢၢ် ပအိၣ်ဒီးဖိခွါအဲၣ်ထူတီ ကစၢ်အဝဲစ့ၢ်ကီးအိၣ်ဒီး ဘၣ်တြီဒၣ်သွံၣ်တလါတဘျီခံလါတဘျီလီၤ. ဘါထုကဖၣ်လၢအဝဲဒၣ်အဂီၢ် ကစၢ်နမၤသ့လီၤ ဖိမုၣ်ဆံးဆံး လၢအိၣ်ဒီးသွံၣ်ဝါအါအံၤမ့ၢ်ဂ့ၤ ဖိမုၣ်ဆၢန့ၣ်သးမူလၢအိၣ်ဒီးသွံၣ်ဝါအါအံၤ ကစၢ်လၢပှၤနစၤရ့းဖိယ့ၣ်ၡူးခရံာ် ကစၢ်မၤဘျါက့ၤ ဒီးဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်လၢတၢ်ဆူးတၢ်ဆါအံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးမၤတၢ်ကၠိသရၣ်ဒိၣ်ထံမူဖိ ဖိသဒါဒီးတကးဒံးဘၣ် ဆိၣ်ဂ့ၤဘၣ်သရၣ်လုၢ်ဒီးအဝဲၢ်မုၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးကစၢ်ဘၣ်ကးအသးသ့ၣ်တဖၣ် နကဆိၣ်ဂ့ၤအီၤ ကစၢ်သးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ နမၤဘျါလီၤအဂ့ၢ်ဒ်လဲၣ် တနံၤအံၤ ပဘိးဘၣ်သ့ၣ်ညါတၢ်လၢကစၢ်ယွၤအိၣ်လၢကမၤဘျါက့ၤပတၢ်ဆူးတၢ်ဆါအဃိန့ၣ်လီၤ. ကစၢ်ဧၢ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤညါအံၤ ပ cancel ကွံာ်အီၤလၢပှၤနစၤရ့းဖိယ့ၣ်ၡူးခရံာ်မံၤလၢအဝဲသ့ၣ်ကထူၣ်ဖျဲးထီၣ်က့ၤန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကူစါယါဘျါသး ဒီးကစၢ်သးဘိယွၤဧၢ ဘၣ်ဆူးဘၣ်ဆါဝဲဒၣ် ဘါထုကဖၣ်လၢထံမူဆှံအမိၢ်လၢမ့ၢ်ဝဲဒၣ် ကစၢ်သးဘိယွၤဧၢ ပှၤခွါကိာ်ဖိဘံၣ် အမါသးဘိ ကစၢ်သးဘိယွၤဧၢ အဝဲဒၣ်မတၤဃီမံတန့ၢ်ဘၣ် ဒီးကစၢ်သးဘိယွၤဧၢ အဆိကမိၣ်တၢ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ မၤတံာ်တာ်အီၤယံာ်လံ. အဃိလၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါခဲလၢာ် တကးဒံးဘၣ် ဖိကၠံအမိၢ် ကစၢ်သးဘိလၢမ့ၢ်တံၤသကိးဖးလ့အဝဲၢ်မုၣ် အဝဲဒၣ်ဟဲကွဲးအမဲာ်ချံ ဘါထုကဖၣ်လၢကစၢ်ဧၢ တၢ်ခဲလၢာ်ကဘၣ်လီၤဘၣ်စးက့ၤသးဒီးအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်မူဝါ အဝဲစံၣ်လီၤတၢ်ဆါဟံၣ်လံ ဘၣ်ဆၣ်ကစၢ်သးဘိယွၤဧၢ တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် ကစၢ်ကမၤဘျါက့ၤခဲလၢာ်ခဲဆ့ တကးဒံးဘၣ် ပအိၣ်စ့ၢ်ကီးဒီးဖိခွါလၢမ့ၢ်ဒၣ် က ကစၢ်သးဘိယွၤ လၢ Vit Sui လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်မူတၢ်ရၢ်သ့ၣ်တဖၣ်အံၤ ကစၢ်ဧၢ, နကကတဲာ်ကတီၤန့ၢ်တၢ်အဂ့ၤကတၢၢ်ဒီး ဒ်မ့ၢ်ဖိခွါတဂၤဒီးပီၢ်ယၢ်လီၤက့ၤအသး လၢကစၢ်သးဘိယွၤဧၢ, တၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး ကစၢ်ဧၢ ကထူၣ်ဖျဲးထီၣ်က့ၤ ဒီးသုတကဲထီၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢဘၣ်တၢ်စံၣ်ညီၣ်တဂ့ၤအီၤ မၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ်လၢ ဘၣ်ထွဲဒီးကိးဂၤဒဲး ကစၢ်ဧၢ, ဒိးန့ၢ်တၢ်သးခုအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤလီၤဆီဆီလၢကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ဝဲဒၣ်ကလံၤတၢ်ဂံၢ်စၢ်ဘါစၢ် ပတံၤသရၣ်ဒိၣ်စိဖု Reverend စီၤဘီ တကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်ဒိၣ်တပၢပၢၢ်ထီ အၣ်တ့ၢ်အရီတီသ့ၣ်တဖၣ် တကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ပဘါထုကဖၣ် လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဘၣ် ပတံၤပီၣ်ဒီးတကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်မၤဝါစၢ်သ့ၣ်တဖၣ် လၢအဝဲသ့ၣ်တဖၣ် ဘၣ်အိၣ်ဝဲဒၣ်ကလံၤကသံၣ်ကသီအံၤ ကစၢ်ကမၤဘျါက့ၤတကးဒံးဘၣ် ပအိၣ်ဒီးပဖိမုၣ်လၢအမ့ၢ်ဒၣ် Diana Singh ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, မဟါကတနံၤအဝဲဒၣ်ပှဲၤဒီး 23 နံၣ်, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အဝဲဒၣ်ဘၣ်သ့ကလံၤတနွံခံဘျီ ကစၢ်သးဘိယွၤဧၢ, ပဘါထုကဖၣ်လၢပဝဲၢ်ခွါကိၣ်ဆိၣ်ဂီၤစ့ၢ်ကီး ဘၣ်သ့ကလံၤတနွံခံဘျီ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါလၢဘၣ်သ့ကလံၤသ့ၣ်တဖၣ် ဒ်မုၢ်ပူၤဒ့မုၢ်ဆံးစၢ်ဖီ တံၤသကိးမူဒံး တံၤသကိးဒံကိၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢ အိၣ်ဒီးကလံၤတၢ်ဂံၢ်စၢ်ဘါစၢ် ကူမးဖိအပၢ်တကးဒံးဘၣ် ပတံၤ Esther စ့အပၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ် Lydia လၢကလံၤခံကီၢ်ပၤလၢလၢၢ်အိၣ်တကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး သရၣ်စၣ်စံလိအပၢ်လၢအိၣ်ဒီးကလံၤတၢ်မၤတံာ်တာ် ကလံၤတၢ်ဂံၢ်စၢ်ဘါစၢ်အိၣ်စ့ၢ်ကီးဝဲဒၣ်, ဒ်န့ၣ်အသိး ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ် လၢအမ့ၢ်ဝဲဒၣ် ပဒီပုၢ်ဝဲၢ်ထူဂ့ၤလၢဘၣ်လဲဝဲဒၣ်ကလံၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤဒီး ဒုးထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့, ဒီးကစၢ်ဧၢ, ပနာ်သပှၢ်ကတၢၢ်လၢကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်ညါဘံၣ် လၢအဝဲဒၣ်အကလံၤပူၤအိၣ်ဒီးလၢၢ်သ့ၣ်တဖၣ် တကးဒံးဘၣ် ညါပံပံစ့ၢ်ကီး ဘါထုကဖၣ်အးလီၤလၢကစၢ်စုလၢကလံၤတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤ, ဒီးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤညါအံၤ ကစၢ်ဖိမုၣ်ခွါသ့ၣ်တဖၣ် တၢ်ဆူးတၢ်ဆါလၢအိၣ်ဒီးတနံၤညါအံၤ ဖဲစိာ်လၢကစၢ်မဲာ်ညါအံၤ ကစၢ်ကမၤဘျါက့ၤအီၤ, ဒီးကစၢ်ကဟ့ၣ်က့ၤအီၤတၢ်ထူၣ်ဖျဲးခဲလၢာ်ခဲဆ့န့ၣ်တက့ၢ်. ဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါ ပတံၤသရၣ်ဒိၣ်ပနါဒိၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်ဒိၣ် တကးဒံးဘၣ် ကစၢ်သးဘါထုကဖၣ်လၢဖိခွါအကွံ ကစၢ်ဘျုးဖှိၣ်လီၤ. အဝဲဒၣ် ဘၣ်ထီၣ်တၢ်ဆါဟံၣ်ခီဖျိသူၣ်ဒၣ်လဲာ်ဃ့ထီ ဘၣ်ဆၣ်ကစၢ်နဘျုးဖှိၣ်ဃ့အိၣ်ဆိးဒီးစံးလီၤဘၣ်တၢ်ဆါဟံၣ်လံ တၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်သရၣ် လၢမ့ၢ်သရၣ်ဖီလူလူအဂီၢ်မ့ၢ်ဂ့ၤ သရၣ်ဖဲစ့ ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အဝဲသ့ၣ်တဖၣ်အိၣ်ဒီး စံးဆၢသွံၣ်ဆၢသွံၣ်ထီၣ်သ့ၣ်တဖၣ် ဘါထုကဖၣ်ညါအဲၣ်ထူ နကဟ့ၣ်အီၤတၢ်ဂံၢ်တၢ်ဘါ ညါမဲာ်ယဲၢ် နကဆိၣ်ဂ့ၤအီၤ ညါထူအ့မိၣ် နကဆိၣ်ဂ့ၤအီၤတကး ညါစံးလၢဟဲမုၢ်အီၤသ့ၣ် ဘၣ်အိၣ်ဝဲဒၣ်စံးဆၢသွံၣ်ဆၢကသံၣ်ကသီသ့ၣ်တဖၣ် မ့ၢ်ရ့ၣ်ဖိမိၢ် ကစၢ်ဘါထုကဖၣ်လၢအိၣ်ဒီးစံးဆၢသွံၣ်ဆၢတကးဒံးဘၣ် ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်နကမၤဘျါက့ၤခဲလၢာ်ခဲဆ့ တကးဒံးဘၣ် ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ ကစၢ်ဘါထုကဖၣ်မၤလ့ၤပတံၢ်ညါစၢ်ယွၤအဲၣ် ဒ်န့ၣ်အသိးကစၢ်မၤကဘျၣ်ဖဲ နကဆိၣ်ဂ့ၤအီၤ ဒီးဖိမုၣ်ဖိလၢဘၣ်အိၣ်ထံလၢကပၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးတံၤန့ၣ်ရူ ကစၢ်သးဘိယွၤဧၢ, နကဆိၣ်ဂ့ၤအီၤတကးဒံးဘၣ် တံၤသကိးသးဝါဒီးမါသးဘိ နကဆိၣ်ဂ့ၤအီၤတကး ညါသးဒူမိၢ်ဘါသကိးတၢ်ဒီးပှၤအိၣ်ဒီးစံးဆၢသွံၣ်ဆၢ နကဆိၣ်ဂ့ၤမၤဘျါက့ၤ ညါအဲၣ်ထံကီၢ်မိၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တံၤတဝါလ့ပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ပံခ့ကံပၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ခွါလၢအိၣ်ဒီးစံးဆၢသွံၣ်ဆၢသွံၣ်ထီၣ်သ့ၣ်တဖၣ် နဘါထုကဖၣ်လၢအဝဲသ့ၣ်တဖၣ်အဂီၢ်လၢကစၢ်ကမၤဘျါက့ၤ ဆိၣ်ဂ့ၤဘၣ်တံၤသးကျၢၤ ဒီးတကးဒံးဘၣ် ကစၢ်သးဝဲၢ်တံၤသးဒ်လၢအိၣ်ဒီးစံးကဲအံၤတၢ်ဆူးတၢ်ဆါသ့ၣ်တဖၣ် ကစၢ်မၤဘျါက့ၤအီၤခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်သရၣ်မုၣ်နါၡ့မိၢ် ဘါသကိးတၢ်ဒီးပှၤလၢအိၣ်ဒီးနလိသ့ယီက့ သရၣ်မုၣ်စၢ်လါမုၣ်စ့ၢ်ကီး ဘၣ်အိၣ်ဝဲဒၣ်ကသံၣ်တခါအံၤတကး တံၤသကိးခွါကိးအီကစတံ သရၣ်ဟံၣ်သါမံၤပှၢ်ပိာ်မုၣ်ဃိဒီး သရၣ်အဲၣ်ဝါ ဘါထုကဖၣ်လၢအဝဲသ့ၣ်တဖၣ်အိၣ်ဒီးနလိသ့ယီက့ တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ထူၣ်ဖျဲး တကးဒံးဘၣ် ယွၤပကစၢ်ဧၢ, ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကံဘါတၢ်ဆူးတၢ်ဆါသ့ၣ်တဖၣ်အံၤ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ ဒီးခ့ပအိၣ်စ့ၢ်ကီးဒီးဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ချံဆါအံၤ ပဘါထုကဖၣ်လၢကစၢ်နကမၤဘျါက့ၤဒီးဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်လၢတၢ်ဆူးတၢ်ဆါခဲလၢာ်ခဲဆ့ တ တကးဒံးဘၣ်ကစၢ်ဧၢ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ထီၣ်တၢ်ဆူးတၢ်ဆါဒ်သိးပဒီပုၢ်ဝဲၢ်ခွါဝ့လံယၤ နကဆိၣ်ဂ့ၤအီၤ, တကးဒံးဘၣ်ကစၢ်သးဝဲအဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီး ကစၢ်လၢပှၤနစဲးဖိယ့ၣ်ၡူးခရံာ်ဘါထုကဖၣ်ဒီးပဃ့ပျၢ်စ့ၢ်ကီး ပတၢ်ဂံၢ်စၢ်ဘါစၢ် မ့မ့ၢ်လၢပဃိ မ့မ့ၢ်လၢအဝဲသ့ၣ်တဖၣ်အဃိ ကစၢ်သးဘိယွၤဧၢ နကတြူာ်ကွံာ်ဒီးကစၢ်ဧၢ နကဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, တၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်သးဘိဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤညါအံၤ ကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤအကျါန့ၣ် ကစၢ်ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, လၢကစၢ်သုတ့ၢ်လံအီၤအသိးန့ၣ် ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်လၢတၢ်ကူစါယါဘျါ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီးဒီး KBC တၢ်ဆါဟံၣ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်သုးရ့ၣ်ဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, တကးဒံးဘၣ်ယွၤကစၢ်ဧၢ ပဒီပုၢ်ဝဲၢ်တနီၤမ့ၢ်ပှၤလၢအမၤလၢပဒိၣ်တၢ်ဖံးတၢ်မၤ နကဆိၣ်ဂ့ၤဘၣ်ညါစ့သးဝါဒီးညါစ့သးခိၣ်ဆိၣ်ချ့ဃုာ်ဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်မၤတနီၤမၤတၢ်လၢပဒိၣ်တၢ်ဖံးတၢ်မၤ မၤတၢ်လၢ company တၢ်ဖံးတၢ်မၤ တနီၤမၤတၢ်လၢကစၢ်သးဘိယွၤဧၢ, တၢ်ဖံးတၢ်မၤလၢ NGO တၢ်ဖံးတၢ်မၤသ့ၣ်တဖၣ်လီၤ. တနီၤမၤတၢ်လၢကစၢ်သးဘိယွၤဧၢ, တၢ် ကိုယ်ပိုင်စီးပွားရေး တနီၤကစၢ်သးဘိယွၤ ကူၣ်လဲၤမၤကၤ တနီၤခူၣ်ထူခူၣ်လၢာ်သ့ၣ်တဖၣ် နကဆိၣ်ဂ့ၤအီၤဒီတဒၢဝဲသ့ၣ်တဖၣ် လၢဟီၣ်ခိၣ်လာ်အကလုာ်ကလုာ်တကးဒံးဘၣ် ပဒီပုၢ်ဝဲၢ်တနီၤလၢကစၢ်သးဖံးတၢ်မၤတၢ်လၢဘၣ်ဃးဒီးတၢ်မၤစံၣ်မၤဝဲသ့ၣ်တဖၣ် ကဟ့ၣ်ပထံၣ်ဘၣ်ပှၤတနီၤကူၣ်ဘၣ်ဘူးလံ တၢ်ဘျုးလီၤ တနီၤဒုတကူၣ်ဘၣ်ဒံးဘၣ် ခီဖျိထံအါဟိ ဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢမၤတၢ်လၢစံၣ်အိၣ်ပှဲၤပူၤလၢတၢ်ခိၣ်ဆူကနၣ်အံၤ တၢ်မဲာ်ပျ့ၤသွဲအကလုာ်ကလုာ်ဒီးကကူၣ်ဘၣ်ဘူးဒီး ပာ်ဖှိၣ်ပာ်ထံၣ်ဘၣ်က့ၤဂ့ၤဘၣ်ဘၣ် ဆိၣ်ဂ့ၤပဒီပုၢ်ဝဲၢ်မၤလၢ ဆီကြၢးတၢ်ဖံးတၢ်မၤသ့ၣ်တဖၣ် ပဒီပုၢ်ဝဲၢ်တနီၤဒုဘ့ဖးလၢ်ဝံၤလံ နကဆိၣ်ဂ့ၤဝဲသ့ၣ်တဖၣ်လၢမၤ rubber တၢ်ဖံးတၢ်မၤသ့ၣ်တဖၣ် ဒီးတနီၤကစၢ်သးဘိယွၤဖံးတၢ်မၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ ပစံးဘျုးနၤဒိၣ်မး လၢပတံၤဖးဒါမ့ၢ်ဂ့ၤ ညၣ်ကိၣ် ပၢ်မ့ၢ်ဂ့ၤ တကးဒံးဘၣ်ကစၢ်သးဘိယွၤဧၢ ပဒီပုၢ်ဝဲၢ်သ့ၣ်တဖၣ် လၢ ကစၢ်သးဘိယွၤဆှၢထီၣ်ကဆီသ့ၣ်တဖၣ် ပနာ်လၢဆှၢထီၣ်ကဆီတုၤဝဲဒၣ်ဂ့ၤဂ့ၤဘၣ်ဘၣ်လံအဃိ ကစၢ်သးနကဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးတကးဒံးဘၣ် ဆၣ်ဖိကီၢ်ဖိသ့ၣ်တဖၣ်အခိၣ်ဆူၣ်ချ့ ဒီးတကးဒံးဘၣ်အဝဲသ့ၣ်ကဖံးဘၣ်မၤဘၣ်တၢ်ဂ့ၤဘၣ် ပှၤလၢအလဲၤတၢ်လၢ chainsaw သ့ၣ်တဖၣ် သိလ့ၣ်သ့ၣ်တဖၣ်မ့ၢ်ဂ့ၤ ကစၢ်ဒုးလၢတၢ်တလံၣ်တလဲၣ် တၢ်ဘၣ်ဒိဘၣ်ထံးဒီးအဒိၣ်တၢ် အဝဲသ့ၣ်ကမၤဘၣ်တၢ်ကပူၤလၢတၢ်တြီမၤတံာ်တာ်အကလုာ်ကလုာ် ဆၣ်ဖိကီၢ်ဖိသ့ၣ်တဖၣ်အသိသုတလီၤတဂ့ၤ ဒီးတကးဒံးဘၣ် ကစၢ်သး company လၢမၤသကိးတၢ်ဒီးကိးဖုဒဲး ကမ့ၢ်ပှၤသ့ၣ်တဖၣ်လၢသူၣ်အိၣ်သးအိၣ်တုၤဆၢကတီၢ်ဘၣ်ကဒိးန့ၢ်အဘူးအလဲဒီးမၤဘၣ်တၢ်ဂ့ၤဘၣ်ဒီး ဟဲက့ၤတုၤဂ့ၤဂ့ၤဘၣ်ဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်အဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢ လုၢ်အီၣ်သးသမူလၢတၢ်နီၢ်သိလ့ၣ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤပဒီပုၢ်ဝဲၢ်တနီၤလၢအိၣ်ဒီး appointment သ့ၣ်တဖၣ်လၢတနံၤညါအံၤမ့ၢ်ဂ့ၤ နကဆိၣ်ဂ့ၤအီၤကိးဒံနီၢ်ဂၤဒဲးလၢလီၢ်ကျဲသနၢၣ်ဒၣ်ဆံးဆံးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနံၤညါအံၤ နဆှၢဘၣ်တုၤလၢနွံဖးဖီလံအဃိ တၢ်ဘျုးဒိၣ်မးလီၤ. ပအိၣ်စ့ၢ်ကီးဒီးလၢဖိသ့ၣ်တဖၣ်လၢအိၣ်ကဒုဂီၢ်ခ့ ကစၢ်သးဘိယွၤဧၢ ပအိၣ်ဒီးတၢ်ကရၢကရိသ့ၣ်တဖၣ် အီၣ်န့ၢ်အီၤလၢ စက်ချုပ်သင်တန်း တနီၤလၢသးစၢ်တၢ်မၤလိသ့ၣ်တဖၣ်ဒီးပထံၣ်ဘၣ် သးခုလီၤ. ကစၢ်သးဘိယွၤ ဘၣ်ဟဲအိၣ်မ့မ့ၢ်တၢ်လၢ တၢ်တမုာ်တလၤလၢအဝဲသ့ၣ်ဘၣ်တူၢ်ဘၣ်ခီၣ်ဘၣ် ဘၣ်ဆၣ်ကစၢ်သးဘိယွၤဧၢ တနီၤနီၤဒီးပထံၣ်ဘၣ်မၤလိမၤဒိးဘၣ်တၢ် တနီၤနီၤဒီးပထံၣ်ဘၣ်ကစၢ်သးဘိယွၤအိၣ်ဒီးစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်အဃိန့ၣ် ဒီးကစၢ်သးဘိယွၤ ပနၢ်ဟူ ပကွၢ်ဘၣ်တၢ်အိၣ်သးခဲဒ်ကစၢ်သးတၢ်ဘှံးလီၤတစဲးအဃိ ပစံးဘျုးကစၢ်ယွၤလၢ ပဒီပုၢ်ဝဲၢ်တနီၤက့ၤကူၣ်ဘုကူၣ်ဟု ဒူလၢတၢ်ခိၣ်ဆူကနၣ်အံၤ တၢ်မ့ၢ်ပျ့ၤသွဲအကလုာ်ကလုာ် တၢ်သီၣ်တၢ်သဲဒီးတၢ်ဟးဂီၤသ့ၣ်တဖၣ် ဒီးတကးဒံးဘၣ်တၢ်က့ၤတၢ်လဲၤခဲလၢာ် ကစၢ်ဧၢ ပနာ်လီၤ ကစၢ်ကအိၣ်ထီၣ်က့ၤကျဲကျိၤကွာ်သ့ၣ်တဖၣ် ဒီးကစၢ်သးဘိယွၤဧၢ တမ့ၢ်လၢပဝဲသ့ၣ်ဘၣ် ပဃိပဃ့တၢ်ဘၣ် ကစၢ်ဧၢ ထံကီၢ်တဘ့ၣ် ကစၢ်ယွၤကပၢက့ၤတၢ် ဒီးပှၤလၢအဲၣ်ယွၤပျံၤယွၤသ့ၣ်တဖၣ် ကမ့ၢ်က့ၤပှၤသ့ၣ်တဖၣ်လၢတီခိၣ်ရိၣ်မဲက့ၤတၢ် ဒီးကီၢ်ပယီၤကမ့ၢ်က့ၤခရံာ် ထံကီၢ်လၢခရံာ်အလၤကပီၤကအိၣ်ဖျါထီၣ်က့ၤ ဒီးအဒိၣ်ဒီးပှၤလုၢ်ပှၤကညီကမ့ၢ်ပှၤလၢအထိၣ်ကဆှၣ်လီၤက့ၤသးလၢကစၢ်အမဲာ်ညါ ဆိၣ်ဂ့ၤဘၣ်ခွ့ၡၢၣ်ခိၣ်နၢ် ပှၤမၤသကိးတၢ်သးခုကစီၣ်ကရူၢ်ခိၣ်နၢ် ကီၢ်ခိၣ်ကီၢ်နၢ် ဒီးကစၢ်သးဘိယွၤဧၢ တၢ်လီၢ်တဘျုးတီၤလၢကစၢ်သးဘိယွၤခ့ လဲၤတတုၤက့ၤတတုၤသ့ၣ်တဖၣ် လၢအမ့ၢ်ဒၣ်ကယၤကီၢ်သ့ၣ်တဖၣ်မ့ၢ်ဂ့ၤ ဒီးတကးဒံးဘၣ်လၢလၢၢ်ဒိၣ်ထံလိမုၢ်ထီၣ်တဖၣ်မ့ၢ်ဂ့ၤ ထံလိမုၢ်နုာ်စ့ၢ်ကီးတနီၤပာ်ဝဲဒၣ် 13 မုၢ်လၢ်ကပိာ်ကပၤသ့ၣ်တဖၣ်မ့ၢ်ဂ့ၤ ကစၢ်သးဘိယွၤဧၢ ဒီးတၢ်လီၢ်လၢကညီကီၢ်သ့ၣ်တဖၣ် ကခ့ၣ်ကီၢ် ခၠီကီၢ်သ့ၣ်တဖၣ် ဒီးထံကီၢ်တဘ့ၣ်တၢ်အိၣ်သးကျဲတဘျုးခါ လၢဘၣ်တၢ်ကးတံာ် ကစၢ်ဧၢ ဘါထုကဖၣ်လီၤ အဆၢကတီၢ်မ့ၢ်ဘၣ် ကစၢ်ယွၤကမၤတၢ်လီၤ. အဃိကစၢ်ဧၢ ဆိၣ်ဂ့ၤဘၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါလၢကစၢ်ယွၤပာ်လီၤပှၤ လၢတၢ်လီၢ်တတီၤအံၤလၢထံကီၢ်သ့ၣ်တဖၣ်အံၤ ကစၢ်ကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤ ကဲထီၣ်တၢ်ကပီၤဒီးစိာ်တၢ်ကပီၤလၢပှၤလၢအလိၣ်ဘၣ် ဒီးဒိၣ်ကတၢၢ် ကစၢ်သးဘိမ့ၢ်ဖိသ့ၣ်တဖၣ်လၢမၤလၢထီၣ်ပှဲၤဒီးကစၢ်အတၢ်တိာ်လၢယွၤအလၤကပီၤကအိၣ်ဖျါထီၣ်လၢပဂီၢ် ပတၢ်အိၣ်မူပတၢ်စံးတၢ်ကတိၤတၢ်ဖံးတၢ်မၤကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ တနံၤအံၤဘၣ်တၢ်စၢဃာ်လၢသံအိၣ်ဂၤအိၣ်သ့ၣ်တဖၣ် အိၣ်အါဒံအါဂၤလီၤ. အဃိကစၢ်ဧၢ မၤတဘၣ်ဘၣ်တၢ်အိၣ်ဖှိၣ်လၢအထူၣ်ဖျဲးဒီး တၢ်ပှၤအိၣ်သံတအိၣ်နီတဂၤန့ၣ် တအိၣ်နီတဖုဘၣ်. အဃိကစၢ်ဧၢ ဘါထုကဖၣ်လီၤ. တၢ်သ့ၣ်တဖၣ်အံၤ ကစၢ်ဧၢ ကဘၣ်မၤအသး လၢပဘါထုကဖၣ်အဃိ ကဆီတလဲကွံာ်က့ၤအသး, ဒီးကစၢ်ဧၢ နကမူက့ၤလၢအဝဲသ့ၣ်တဖၣ်အပူၤဒီးပာ်တ့ၢ်တၢ်အီၣ်တၢ်အီ ကန့ၢ်တနီၤလၢ games တၢ်စၢဃာ်, ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. နကဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးသူၣ်စၢ်သးဘီၣ်လၢအပူၤကျဲတလိၤသ့ၣ်တဖၣ်, ဘါထုကဖၣ်လီၤ. ကစၢ်သးဘိ တနံၤညါအံၤ ကသ့ၣ်ညါက့ၤကစၢ်လၢအမ့ၢ်ကျဲနီၢ်နီၢ်ကသ့, ဖိပလံၤသ့ၣ်တဖၣ်လၢဒိးစဲးသ့ၣ်တဖၣ် တနံၤညါအံၤ ကမၤဒိးစဲးဝံၤဘၣ်က့ၤအဂ့ၤဂ့ၤဘၣ်ဘၣ်တကးဒံးဘၣ် ဖိလၢမၤလိလၢ online class သ့ၣ်တဖၣ် နကဆိၣ်ဂ့ၤကီၢ်ပယီၤထးခီလၢဒုးအိၣ်ဒီး online class နကဆိၣ်ဂ့ၤအဝဲသ့ၣ်စ့ၢ်ကီးသူၣ်လီၤသးဒၣ်လၢကစၢ်အဖီခိၣ်လီၤ. ဆိၣ်ဂ့ၤဒီးမၤစၢၤဘၣ်လံာ်စီဆှံကၠိသ့ၣ်တဖၣ် တနီၤအိးထီၣ်ဒီးပသးခု, တနီၤကစၢ်သးကအိးထီၣ်ဘၣ်က့ၤဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ပခိၣ်ပနၢ်သ့ၣ်တဖၣ် လၢဟ့ၣ်လီၤသး လၢတၢ်ဂဲၤဆၢထၢၣ်က့ၤ လၢတၢ်မ့ၢ်တၢ်တီတကပၤစ့ၢ်ကီး ကစၢ်ဧၢ, တနီၤအိၣ်လၢအဃိာ်ပူၤ တနီၤအိၣ်လၢတၢ်ဖီၣ်ဃာ်စၢဃာ်ဒီး တနီၤဘၣ်ဃ့ၢ်ဒီတဒၢသးသ့ၣ်တဖၣ် ဘါထုကဖၣ်လီၤ. သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ကစၢ်ဧၢ ဖဲအတုၤလီၤကဘၣ်ဆိၣ်ဂ့ၤလၢနၤ, ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ် နခရံာ်တၢ်အိၣ်ဖှိၣ်တဖုအံၤန့ၣ်တက့ၢ်. ကစၢ်သးဘိယွၤဧၢ နဆိၣ်ဂ့ၤ နကလုၢ်ကထါဒ်နတဲတၢ်အသိးလီၤ. နကလုၢ်ကထါကဝးဟီၣ်ခိၣ်မးဟီၣ်ခိၣ်ဆိးကတၢၢ်အဃိန့ၣ် ပတမ့ၢ်တၢ်နီတမံၤဘၣ် ကစၢ်ဧၢ, လၢတၢ်ထူၣ်ကဆှၣ်လိာ်သးလၢကစၢ်ယွၤအမဲာ်ညါ ပအၢၣ်လီၤဒူဒူ ပမၤတၢ်မနုၤမးတဘၣ်ဘၣ် မ့တမ့ၢ်လၢကစၢ်ယွၤန့ၣ်, အဃိကစၢ်ဧၢ နဒုးသူ နသူပှၤဒီးနဒုးမၤပှၤ နတၢ်ဖံးတၢ်မၤ လၢတနံၤညါအံၤ တၢ်ဆိကမိၣ်ဒီးတထီၣ်ဘး တၢ်ပာ်သးဒီးတထီၣ်ဘး တၢ်စံးကတိၤဒီးတထီၣ်ဘးသ့ၣ်တဖၣ်ခဲလၢာ်ခဲဆ့ နသူနကလုၢ်ကထါသ့ၣ်တဖၣ်ဒီး နပၢနုာ်လၢပပူၤဒီးပမၤသကိးဘၣ်တၢ်အဃိ ကစၢ်ဧၢ, တနံၤညါအံၤ နခရံာ်တၢ်အိၣ်ဖှိၣ်တဖုအံၤ ကစၢ်ဧၢ, နသးစီဆှံကကတိၤတၢ်ဒီးကစၢ်ဖိမုၣ်ခွါကိးဂၤဒဲး, ဒီးတနံၤညါအံၤ ကစၢ်ဖိမုၣ်ခွါလၢဘူၣ်ထီၣ်ဘါထီၣ်သကိးယွၤကိးဂၤဒဲး, ဒုးနၢ်ပၢၢ်ပှၤကစၢ်ယွၤအတၢ်မ့ၢ်တၢ် ခီဖျိလၢနသးမုၢ်စီဆှံတၢ်နဲၣ်ပှၤဒီးကမၤသကိးတၢ်ဖံးတၢ်မၤ လၢကစၢ်ယွၤဟ့ၣ်ပှၤလၢသနၢၣ်လၢပမၤအီၤသ့န့ၣ် ကမၤအီၤသုတမ့ၢ်လၢပှၤမၢဒီးသုတမ့ၢ်လၢမူဒါအဃိတမ့ၢ် ကမ့ၢ်လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ် ဟ့ၣ်လီၤသးမၤသကိးလၢတၢ်ဆီၣ်လီၤသး ယွၤအလၤကပီၤကအိၣ်ဖျါထီၣ်အါန့ၢ်ဒံးအလီၢ်တကးဒံးဘၣ် တဂၤဒီးတဂၤ ကစၢ်ဧၢ ပကလဲၤသကိးတၢ် လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, နကဆိၣ်ဂ့ၤဘၣ် အိၣ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢအကျါန့ၣ် ပအိၣ်ဒီးသရၣ်မူၡံအါ ကစၢ်သးဘိလၢအိၣ်ဒီးဟုးသးဒီးအခ့မၤသး အဒၢလီၢ်တဘၣ်လီၢ်ဘၣ်စး ဒီးအတၢ်မိၣ်လီၤသးအဃိ ဘါထုကဖၣ်အခ့ဘၣ်အဂၢၢ်လီၤ. နကဆိၣ်ဂ့ၤယွၤတၢ်ဂံၢ်တၢ်ဘါတုၤဆၢကတီၢ်ဘၣ်ဒီးကဆံးစၢ်ဂ့ၤဂ့ၤဘၣ်ဘၣ် သရၣ်မုၣ်အဲၣ်စတၢၣ်စ့ သရၣ်မုၣ်ကၠံနဲစ့ၣ် ဒ်န့ၣ်အသိး ကစၢ်သးဘိယွၤဧၢ နကဆိၣ် ကၠံနဲစ့ၣ်တကးဒံးဘၣ်ဆိဘၣ်အပၢ်လၢအိၣ်ဒီးသွံၣ်ကျိအံၤန့ၣ် ကစၢ်ဘါထုကဖၣ်နကဆိၣ်ဂ့ၤအီၤ, ဒ်န့ၣ်အသိး ယွၤပကစၢ် ပဒ့မုၣ်ခုၣ်မုၣ်ဖီတကးဒံးဘၣ် ပဒ့မုၣ်ဖီထုဝါ နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢမ့ၢ်ဒၣ်မူဝါ ကစၢ်သး ဝါမူလၢအိၣ်ဒီးဟုးသးတကးဒံးဘၣ် နကဆိၣ်ဂ့ၤဘၣ်ဖိမုၣ်လၢအိၣ်ဒီးဟုးသးလၢကၠိကရၢၢ်ပူၤစ့ၢ်ကီး တကးဒံးဘၣ် ယွၤပကစၢ်ဆိၣ်ဂ့ၤမၤစၢၤဘၣ်ကစၢ်ဖိမုၣ်သ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ်တုၤဆၢကတီၢ် ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ ပဝဲလၢအမ့ၢ် ပှၤလၢမၤသကိးတၢ် ဒ်မ့ၢ်ဒၣ်သးစၢ်သနၢၣ်စ့ၢ်ဘၣ် သးစၢ်တၢ်အိၣ်ဖှိၣ်သရၣ်ဃုာ်ဒီးဟံၣ်ဖိဃီဖိ ဒ်န့ၣ်အသိးလၢခးတၢ်အတီၤသရၣ်သရၣ်မုၣ်သ့ၣ်တဖၣ် ဒ်န့ၣ်အသိးလၢ Saturday School သရၣ်သရၣ်မုၣ်သ့ၣ်တဖၣ် တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤမၤစၢၤပဒီပုၢ်ဝဲၢ် ဟ့ၣ်လီၤသးလၢတၢ်သးခုကစီၣ်သ့ၣ်တဖၣ် အဘူးဒီးပတံၤဒဲဒီးတံၤသကိးသ့ၣ်တဖၣ် ကစၢ်ပအိၣ်ဒီးတၢ်တိာ်တခါလၢကစၢ်တၢ်ဘိကမၣ် လၢပှၤလၢတသ့ၣ်ညါက့ၤဒံးနၤသ့ၣ်တဖၣ် ကဒုးအိၣ်ဒီးတၢ်မၢလီၤတတီၤလၢကစၢ်သးဘိယွၤဧၢ ကနၢ်ဟူက့ၤကစၢ်ကထါခဲလၢအယံာ်လဲၤမ့ၢ်တဘူၣ်ဘၣ် လဲၤမ့ၢ်တတုၤဘၣ်စးလၢအဘူၣ် ပကမ့ၢ်ပှၤသ့ၣ်တဖၣ်လၢရၤလီၤဘၣ်ကစၢ်ကထါဒ်ကစၢ်ဟ့ၣ်ပှၤမူဒါလၢအမ့ၢ်ဝဲဒၣ်ယွၤ အတၢ်ဟ့ၣ်သါနီၢ်ကီၢ်ပှၤလၢပကလဲၤဒီးဒုးသ့ၣ်ညါပှၤအါဂၤလၢတၢ်အုၣ်က့ၤခီၣ်က့ၤအဂ့ၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်ပှၤမၤသကိးတၢ်ဒီးပဝဲသ့ၣ်တဖၣ် တနီၤတမ့ၢ်ပှၤလၢအဖျါလၢမဲာ်ညါဘၣ် ဘၣ်ဆၣ်လၢတၢ်ထုကဖၣ်လၢတၢ်ဆၢဂ့ၤဆၢဝါ တနီၤလၢတၢ်မၤဘူၣ်မၤတီၢ် တနီၤလၢဆံဆဲၣ်ပူ တနီၤလၢတၢ်ဟ့ၣ်ခီဟ့ၣ်နီၤ ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး တၢ်ဖံးတၢ်မၤကဘၣ်ဆိၣ်ဂ့ၤလၢနၤ ပအိၣ်ဒီးဒူၣ်ဖိထၢဖိလီၤဆီဒၣ်တၢ် ပညါ Snow White ဒီးဒူၣ်ဖိထၢဖိလၢကတိာ်ပာ်အသးလၢကခီဆူတခီၣ်သၢဘ့ၣ်တဘ့ၣ် ဘၣ်မၤလံၣ်မၤလဲၢ်သ့ၣ်တဖၣ် ဖိလံၤလၢကလဲၤဖံးလဲၤမၤလၢထံအါကီၢ်အါသ့ၣ်တဖၣ် ဒီပုၢ်ဝဲၢ်လၢ DV ပီၣ်သ့ၣ်တဖၣ်လၢကဘၣ်သုးကျဲလံၣ်လဲၢ်သ့ၣ်တဖၣ် ကစၢ်ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ကအိၣ်ဘၣ်က့ၤဒ်သိးသိး ဟံၣ်ဖိဃီဖိသ့ၣ်တဖၣ် ကဘၣ်လီၤဘၣ်စးက့ၤခဲလၢာ်ခဲဆ့ ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤကစၢ်ဖိမုၣ်ခွါသ့ၣ်တဖၣ်လၢတူၢ်ဘၣ်ဝဲဒၣ်လၢတၢ်တမုာ်ဘၣ်အီၤဘၣ် တၢ်ဃၢအီၤသ့ၣ်တဖၣ်ခဲလၢာ် တနံၤညါအံၤကစၢ်ဧၢ ပဟ့ၣ်အီၤတၢ်ဂ့ၤန့ၣ် တနံၤညါအံၤတၢ်ထုကဖၣ်အကသံၣ်ဒိၣ်နီတဂၤဘၣ် တဲာ်ဒီးပှၤကိးဂၤဒဲး မၤဘျါက့ၤပှၤကိးဂၤဒဲးလီၤ. အဃိတနံၤညါအံၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်တၢ်ဆူးတၢ်ဆါသ့ၣ်တဖၣ်လၢအိၣ်လၢကစၢ်အမဲာ်ညါအံၤန့ၣ် ဂ့ၤန့ၢ်ဒံးတၢ်ခဲလၢာ် ပဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်မ့ၢ် အဝဲသ့ၣ်အတၢ်ဟဲနုာ်ဒီးအတၢ်ဟးထီၣ်ကလီၤဆီလၢတၢ်ကိးမံၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ ပအိၣ်ဒီးဖိလွံၢ်ဂၤလၢဟဲလီၤတၢ်သိၣ်လိ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့ ဒီးကစၢ်ကဖျိထီၣ်ဂ့ၤဂ့ၤကလဲာ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လီၤဆီဒၣ်တၢ် ပဖိသ့ၣ်တဖၣ်လၢကဟဲက့ၤဒိးစူၢ်ဒိးဘျၢသးသ့ၣ်တဖၣ် ပသ့ၣ်ညါအခံဒ်ကစၢ်သးဘိလွံၢ်ဂၤလံ. အဃိကစၢ်ဧၢ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤတကးဒံးဘၣ် တနံၤအံၤ ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးသ့ၣ်တဖၣ် ဒူၣ်ဖိထၢဖိလၢအိၣ်ဒီးတၢ်ပာ်စီဆှံ ကစၢ်သးဘိယွၤအးလီၤတၢ်ခဲလၢာ်ဆူနၤ ဟါခီလၢပူၤဒီးနွံဖးဖီတၢ်ဘူၣ်တၢ်ဘါဒီး တနံၤအံၤပအိၣ်စ့ၢ်ကီးတၢ်ထုကဖၣ်တဲာ်နံၤလၢကစၢ်ဖိမုၣ်ဖိခွါလၢနုာ်လီၤတၢ်ထုကဖၣ်လၢလီၢ်ကျဲသနၢၣ်ကိးဂၤဒဲး နကဆိၣ်ဂ့ၤအီၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤ ဒီပုၢ်ဝဲၢ်လၢဘၣ်သးတၢ်စၢဃာ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဖံးတၢ်မၤတၢ်ကီတၢ်ခဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်လဲၤတၢ်က့ၤတၢ်ကီတၢ်ခဲသ့ၣ်တဖၣ် တနံၤအံၤကယဲၢ်မ့ၢ်တၢ်ကီန့ၣ်အိၣ်ဒီးပှၤလီၤ. ဘၣ်ဆၣ်ကယဲၢ်မ့ၢ်ကျဲန့ၣ်မ့ၢ်တၢ်ခရံာ်လီၤ. အဃိကစၢ်တနံၤအံၤ ဘါထုကဖၣ်လၢကစၢ်ဖိမုၣ်ဖိခွါကိးဂၤဒဲးကထူၣ်ဖျဲးထီၣ်က့ၤလၢတၢ်စၢဃာ် ဒူၣ်ဖိထၢဖိလၢအိၣ်ဒီးတၢ်ကီတၢ်ခဲသ့ၣ်တဖၣ် တနံၤအံၤကစၢ်ဧၢ ကထံၣ်က့ၤ ကစၢ်တၢ်အုၣ်က့ၤခီၣ်က့ၤဒီးတၢ်ကျဲၤန့ၣ် အဝဲသ့ၣ်တဖၣ်အိၣ်ဒီးအိၣ်ဒီးတၢ်ဆိၣ်ဂ့ၤကျဲစ့ၢ်ကီးန့ၣ်တက့ၢ်. ကစၢ်ဧၢ ပကွၢ်ဒီးတၢ်သးကညီၤဆူနၤလီၤ. တနံၤညါအံၤပအိၣ်ဒီးတၢ်မၤလဲၢ်ထီၣ်က့ၤဝဲဒၣ် တၢ်ဘါယွၤကၠိလၢ တကပၤလၢသူၣ်က့သးပှၢ်သ့ၣ်တဖၣ် မ့ၢ်ဟဲအိၣ်ဒီးဟဲဘူၣ်ဟဲဘါယွၤဒီးအိၣ်ဘၣ်ကီ ဒ်သိးကစၢ်သးဘိယွၤဧၢ လၢသးပှၢ်ဆၢကတီၢ် ဘါယွၤကသ့အဂီၢ် ကစၢ်သးဘိ ကဝံၤလီၤနဘျုးနဖှိၣ်လီၤ. ကစၢ်သးဘိယွၤ ဒ်န့ၣ်အသိး ပအိၣ်ဒီးကီၢ်ပှၤမၤသကိးတၢ်လၢဘၣ်တီခိၣ်ရိၣ်မဲဝဲဒၣ် တၢ်ဖံးတၢ်မၤသနၢၣ်လၢဘၣ်ကွၢ်ထွဲဒီးဖိလၢအိၣ်ကဒုသ့ၣ်တဖၣ်စ့ၢ်ကီး အဝဲသ့ၣ်ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဟ့ၣ်အီၤတၢ်ကူၣ်သ့တၢ်ထံၣ်သ့ၣ်တဖၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး တနံၤအံၤပှၤလၢမၤဘူၣ်မၤတီၢ် ဒီးတနီၤပှၤလၢဟဲအံးထွဲကွၢ်ထွဲဒီး တၢ်ကရၢကရိသ့ၣ်တဖၣ် နကဆိၣ်ဂ့ၤအီၤတကး ဒီပုၢ်ဝဲၢ်လၢမၤဘူၣ်မၤတီၢ်ဒီးဆှၢလီၤတၢ်မၤဘူၣ်လၢဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ် လၢထံလီၢ်ကီၢ်ပူၤမ့ၢ်ဂ့ၤ လၢထံအါကီၢ်အါကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤလၢနၤဒီး ဒုးဒိၣ်ထီၣ်ထီထီၣ်တၢ်ဖံးတၢ်မၤ လၢစုထံၣ်န့ၢ်ဝဲခဲလၢာ်ခဲဆ့ကသ့အဂီၢ် ဘါထုကဖၣ်လီၤ. မၤတၢ်ဂၤတသ့ဘၣ် ဆၢဂ့ၤအီၤလၢတၢ်ထုကဖၣ်လီၤ. ကဘၣ်ဆိၣ်ဂ့ၤလၢနၤ တနီၤလၢတၢ်သးဆိ တနီၤလၢကစၢ်သးစီဆှံပူသ့ၣ်တဖၣ်စ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢနၤ ဒီးတကးဒံးဘၣ်ကစၢ်ဧၢ ပဖိမုၣ်ဖိခွါသ့ၣ်တဖၣ် လၢမ့ၢ်ကစၢ်တၢ် လၢပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တနံၤအံၤပတီၢ်လီၤကဒွံကျိာ်ဒီးကွၢ်ဒီးတၢ်သးကညီၤဆူနၤအံၤန့ၣ် ကစၢ်ဧၢ တမ့ၢ်ထဲပဝဲတဂၤဘၣ် ပာ်ဖှိၣ်သကိးပတၢ်နာ်ချံသ့ၣ်တဖၣ်အံၤ လၢပကစၢ်အိၣ်ဒီးကစၢ်ဧၢ တနံၤညါအံၤ နမ့ၢ်ကစၢ်တဂၤလၢမၤလၢပှဲၤန့ၢ်ပတၢ်ဃ့သကွံၢ်ညါသ့ၣ်တဖၣ်လၢတလၢပှဲၤဘၣ်အံၤန့ၣ် နမၤလၢပှဲၤန့ၢ်အီၤအဃိန့ၣ် ကစၢ်ဧၢ တနံၤအံၤပသးလၢာ်ဒိၣ်မး ဒီးပစံးဘျုးကစၢ်ယွၤဒိၣ်မးလၢဆိၣ်ဂ့ၤပှၤအါန့ၢ်တၢ်လၢပဃ့ ဟ့ၣ်ပှၤတၢ်ဂ့ၤန့ၢ်ဒံးတၢ်လၢပကိးထီၣ်အဃိန့ၣ် တနံၤညါအံၤ မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤလၢသနၢၣ်ကိးသနၢၣ်ဒဲးအဒိၣ်ကတၢၢ်လၢပဝဲ ကစၢ်ဖိမုၣ်ဖိခွါလၢထိၣ်ကဆှၣ်လီၤသးလၢကစၢ်မဲာ်ညါကိးဒံနီၢ်ဂၤဒဲးအံၤန့ၣ်တက့ၢ်. ဖိလံၤလၢအိၣ်ဒီးတၢ်ဆူးတၢ်ဆါသ့ၣ်တဖၣ် ဒီတဒၢအီၤတကးဒံးဘၣ်ကစၢ်ဧၢ သရၣ်အဲၣ်ဒိၣ်ဝါအဖိဆံးဖိ လၢဘၣ်ကွဲးဘၣ်ကၤသး သရၣ်မုၣ်လ့ကယၤအူအဖိခွါ လၢဘၣ်ကွဲးဘၣ်ကၤသး ဒီတကးဒံးဘၣ်ကစၢ်ဧၢ ဘါထုကဖၣ်စ့ၢ်ကီး တနံၤညါအံၤ ကစၢ်ဖိမုၣ်ဖိခွါဖိဆံးဖိသ့ၣ်တဖၣ်လၢဘၣ်ဆူးဘၣ်ဆါကိးဂၤဒဲး ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ဧၢ ပကွၢ်ဒီးတၢ်သးကညီၤဆူနၤလီၤ. ဃ့ဒုဃ့လီၤ. ဘၣ်ဆၣ်တၢ်ခဲလၢာ်ဒ်ပသ့ၣ်ညါအီၤတသ့ဘၣ် ဘၣ်ဆၣ်ကစၢ်ဧၢ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်မဲာ်ညါ, ဒီးတနံၤအံၤပကွၢ်ဒီးတၢ်သးကညီၤဆူနၤ, ဒီးဘါထုကဖၣ်သကိး, ဒီးအးလီၤတၢ်ခဲလၢာ်ဆူကစၢ်အံၤ, တမ့ၢ်လၢပတၢ်ဂ့ၤတၢ်ဝါနီတခါဘၣ်, တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ. ကွၢ်ပှၤဒ်ကစၢ်အမဲာ်ပှၤဖိသ့ၣ်တဖၣ် လၢပကလီၤအဲၣ်လၢကစၢ်ယွၤအမဲာ်ညါ, လၢကစၢ်ခရံာ်အတၢ်ပှ့ၤက့ၤပှၤ, ဒီးတနံၤအံၤတၢ်ဃ့သကွံၢ်ညါလၢကစၢ်အဲၣ်လီၤတၢ်ဒီးပှၤ, သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိဒီး, ကစၢ်ဧၢ တနံၤညါအံၤ ပဝဲဖိမုၣ်ဖိခွါလၢပဘါထုကဖၣ်သကိးလၢသူၣ်လၢသး, ဒီးဘါထုကဖၣ်လၢတၢ်ပာ်ဖှိၣ်ထီၣ်သး, ပဒီပုၢ်ဝဲၢ်လၢအိၣ်လၢ Zoom meeting, Facebook live stream, YouTube ဒီးလၢသရိာ်စိမိၤပူၤ တဂၤဘၣ်တဂၤသနၢၣ်သ့ၣ်တဖၣ်လၢပဃ့ဒီးတၢ်အံၤကစၢ်ဧၢ, ဒုးလၢထီၣ်ပှဲၤထီၣ်ပှၤတမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုး, အးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်တၢ်ကူၣ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ကုၢ်ချ့ထီၣ်မဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ အတၢ်စိတၢ်ကမီၤ, အတၢ်လၢတၢ်ပှဲၤလၢအါန့ၢ်ဒံးတၢ်လၢပတဲသ့, ဒီးဒိၣ်န့ၢ်ဒံးတၢ်လၢပတိာ်အီၤ, ယွၤအတၢ်လၢတၢ်ပှဲၤအံၤန့ၣ် ဒ်စီၤပီလူးပာ်ထီၣ်ဆူလၢစီၤပ့းတရူးဒီးစံးဝဲဒၣ်, မ်ယွၤဒုးမူထီၣ်တၢ်လၢအိၣ်လၢနပူၤအသိးန့ၣ်, ဒ်စီၤမိၤၡ့ယူာ်ထီၣ်အစုဒီးပှၤဂီၢ်မုၢ်မၤနၢၤတၢ်အသိးန့ၣ်, တနံၤညါအံၤ ပယူာ်ထီၣ်ပစုလၢတၢ်ကွၢ်ထီၣ်တၢ်နီၢ်နီၢ်, ဒီးဆိၣ်ဂ့ၤဆိၣ်ဝါ, ဆၢဂ့ၤဆၢဝါပှၤဂီၢ်မုၢ်သ့ၣ်တဖၣ်အံၤ, လၢအိၣ်လၢကစၢ်အမဲာ်ညါ, မ်ယွၤဆိၣ်ဂ့ၤအဝဲသ့ၣ်ဒီးကွၢ်က့ၤအဝဲသ့ၣ်ကိးဒ်နီၢ်ဂၤဒဲးလၢဒူၣ်ဖိထၢဖိစးထီၣ်လၢသူၣ်က့သးပှၢ်တုၤလၢဖိလၢအိၣ်လၢမိၢ်ဒၢလီၤအပူၤ ဒီးဒူၣ်ဖိထၢဖိလၢတနံၤညါအံၤ, ဘူၣ်ထီၣ်ဘါထီၣ်ယွၤဒီးထိၣ်ကဆှၣ်လီၤအသးဒီး, အးလီၤတၢ်ဆူးတၢ်ဆါ, အးလီၤတၢ်ဖံးတၢ်မၤ, တၢ်ကီတၢ်ခဲ, တၢ်လဲၤတၢ်က့ၤခဲလၢာ်, ယွၤအလၤကပီၤကအိၣ်ဖျါထီၣ်ဒီးကစၢ်ပၢပၢၢ်အဝဲသ့ၣ် တနံၤညါအံၤတၢ်လၢပမၤတသ့ဘၣ်, ဒီးတနံၤညါအံၤ ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ်အံၤ ကစၢ်ကမၤပှဲၤက့ၤအီၤ ခီဖျိလၢခရံာ်တၢ်မၤပှဲၤက့ၤ, တနံၤညါအံၤပဝဲလၢကွၢ်ထီၣ်တၢ်သးကညီၤဆူနၤ, လၢအိၣ်ဒီးသးတၢ်တူၢ်ဘၣ်သ့ၣ်တဖၣ်ခဲလၢာ် ကစၢ်ကမၤမုာ်က့ၤအီၤ, တနံၤညါအံၤပအိၣ်လၢကစၢ်အမဲာ်ညါ, ကစၢ်ဖိမုၣ်ခွါလၢတီခိၣ်ရိၣ်မဲဒီးဆှၢပှၤလၢကစၢ်လုၢ်ထါခဲလၢာ် ကစၢ်ကသူအီၤဒိၣ်ဒိၣ်မုၢ်မုၢ် ကစၢ်ယွၤကဆိၣ်ဂ့ၤက့ၤတနံၤညါအံၤဖိမုၣ်ဖိခွါ, လၢဘူၣ်ထီၣ်ဘါထီၣ်ကစၢ်လၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, တၢ်အိၣ်မူလၢပၢၢ်ဒံးထံကလဲၤဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤ